ဖဲနီၢ်ဃဲပၤဒီးတၢ်ပိာ်ခွါတဂၤန့ၣ် ထံၣ်လိာ်သးအဆၢကတီၢ်န့ၣ် နီၢ်ဃဲပၤဒုး တပာ်သးလၢ အဝဲကဆီဟံၣ်ဆီဃီဒီးတၢ်ပိာ်ခွါဂၤန့ၣ်ဘၣ်နီၤ. ဘၣ်မနုၤလၢအဝဲသ့ၣ်ညါလီၤအသးဒ်အမ့ၢ်ဝဲပိာ်မုၣ်တဂၤလၢမိၢ်တအိၣ်ပၢ်တအိၣ်လၢၤနီၤ, မိၢ်တကူပၢ်တယၢလၢၤဘၣ် အခိၣ်ဃိန့ၣ်ဒီး နီၢ်ကစၢ်နာ်က့သူၣ်ဆံးသးဆံးလီၤအသးက့ ဘၣ်လဲၤအိၣ်လဲၤဆိးဝဲဒၣ်လၢ သံၣ်ပူၤပှၢ်ပူၤ ဘၣ်လဲၤအိၣ်လဲၤဆိးဝဲဒၣ်လၢလ့ခိၣ်လ့ကျါထဲတဂၤအသိးလီၤန့ၣ်နီၤ. ဒီးအဝဲဘၣ်ယိၣ်ဘၣ်ဘှီဝဲက့ ဘၣ်ဆၣ်နာ်က့ဒီးတၢ်ပိာ်ခွါန့ၣ် ဃ့အိၣ်ဒီးအီၤဒုး အဝဲတဒုးအိၣ်ဝဲဘၣ် ဖဲန့ၣ်ဆၢကတီၢ်နီၤ. ဒီးတဒုးအိၣ်ဝဲဘၣ်အဆၢကတီၢ်န့ၣ်ဒုး အဝဲတဲဝဲလီၤ ဖဲန့ၣ်နီၤ တဲဝဲဒၣ်လၢ အဝဲ အိၣ်ဒီးယၤဒၢးတဖျၢၣ်ဃီဒုးတသ့ဘၣ် ဘၣ်ဆၣ်နာ်က့ဒုး နမ့ၢ်အိၣ်ဖဲဒုး နကဘၣ်အိၣ်သူၣ်အီၣ်လီၤဆီဒဲတဖိတဖျၢၣ်နီၤ ဖဲန့ၣ်နီၤ. ဒီးသူၣ်အီၣ်လီၤဆီဒီးတၢ်ပိာ်ခွါန့ၣ် သူၣ်အီၣ်လီၤဆီ တၢ်ပိာ်ခွါတဲအီၤနီၤ. တၢ်ပိာ်ခွါန့ၣ် သူၣ်အီၣ်လီၤဆီ ဒဲတဖျၢၣ်ဘျီဒုးနီၤ အဝဲဒုး သူၣ်ထီၣ်ဝဲန့ၣ် မၤထီၣ်ဝဲဒီး ဖဲန့ၣ်ဒီး အဝဲအိၣ်သကိးဝဲယါန့ၣ်နီၤ ဘၣ်ဆၣ်နာ်က့ဒီး အဝဲအဲၣ်ဘၣ်နီၢ်ဃဲပၤဒုး အဝဲတဲဖျါထီၣ်ဝဲလံနီၤ အဝဲတဲဖျါထီၣ်ဘျီဒုး နီၢ်ဃဲပၤဒုးတဟ့ၣ်အီၤတၢ်စံးဆၢဒံးဘၣ်နီၤ. အဝဲန့ၣ်တကုာ်လံနီၤ ပကတဲအီၤလၢအဂၤတခါလီၤ. တၢ်လၢနီၢ်ဃဲပၤန့ၣ်နီၤ ဖဲဝဲအိၣ်လၢသဝီပူၤအခါန့ၣ်နီၤ အဝဲ ပိာ်ခွါလၢကွၢ်စူၣ်အီၤန့ၣ် အိၣ်ဒီဒူၣ်ညါအံၤ ဘၣ်ဆၣ်နာ်က့အိၣ်တဂၤဒံးပိာ်ခွါန့ၣ် ပိာ်ခွါလၢကွၢ်စူၣ်ဝဲနီၢ်ဃဲပၤတဂၤန့ၣ်န့ၣ် အဝဲလၢအဝဲတဂၤန့ၣ်ဒုး ဒိၣ်တၢ်ပိာ်ခွါဒုးဘၣ်ဒုဘၣ်ဒ့ခံဂၤလၢာ် မ့ၢ်ဘၣ်တဲန့ၣ်နီၤ ပှၤလၢညါဒုး မ့ၢ်ဘၣ်တဲဒုး နီၢ်ဒိၣ်နီၢ်ထီက့ၤ ဘၣ်ဒုဘၣ်ဒ့ယဲနီၤ အဝဲဒုး ပှၤလၢညါဒုး နမ့ၢ်ဘၣ်ကွၢ်လၢဃီသူဃီဂီၤဒုး ယအဲၣ်ဒိးတဲလၢ လဲၤ အဝဲလဲၤသကိးက့ၤသကိးယဲလီၤနီၤ. အဝဲဒုး ဖဲန့ၣ်နီၢ်ဃဲပၤဃီဒုး တၢ်ပိာ်ခွါလၢကွၢ်စူၣ်အီၤလၢညါတဂၤန့ၣ်ဒုး ဃုထံၣ်အီၤက့နီၤ ဃုထံၣ်အီၤဘျီဒုး အဝဲလူၤဃုစးဝဲလၢသဝီပူၤက့နီၤ လူၤဃုစးလူၤဃုစးပှၤညီလီၤဒုး ပှၤတဲပျးဝဲအီၤက့နီၤ ပှၤတဲပျးဝဲအီၤဘျီဒုး နီၢ်ဃဲပၤဒုး ဘၣ်သ့ၣ်သ့ၣ်ကလဲၤအိၣ်လၢလ့ခိၣ်လ့ခံလံဧါသုနီၤ ဖဲန့ၣ်ခါန့ၣ်ဒုး တၢ်ပိာ်ခွါအိၣ်တဂၤက့ လဲၤဃုအီၤက့ တဲဝဲဒၣ်နီၤ လဲၤအဃိန့ၣ် နမ့ၢ်လဲၤဃုအီၤဒီးနကတိၤအီၤက့ၤ အတဲဘၣ်ဘၣ် တၢ်ပိာ်ခွါလဲၤဃုအီၤမ့ၢ်တိၤအီၤလံဧါ တၢ်တကျၢၤက့ဘၣ်နီၤ အခိၣ်ဃိန့ၣ် ပှၤတဲပျးန့ၣ်လီၤ တၢ်ပိာ်ခွါလၢဝဲဒုးဃုဝဲလံနီၤ တၢ်ပိာ်ခွါဃုဝဲဒီး ပှၤတဲပျးဝဲအီၤကျဲကပူၤသ့ၣ်မတၤဒီး ဒ်ပှၤတဲပျးတၢ်ပိာ်ခွါလၢအညါတဂၤန့ၣ်နီၤ ဒ်ပှၤတဲပျးတၢ်ပိာ်ခွါညါတဂၤန့ၣ် သိးတၢ်ပိာ်ခွါလၢလၢခံတဂၤဒုးဃုဝဲက့နီၤ ဃုဝဲဒီးလဲၤလဲၤလဲၤ ပှၤအဝဲလဲၤဒုး ကျဲဒုးအိၣ်ဒီးဖျါဒုးကဒုကယီကဒုကယီယါန့ၣ်နီၤ ဘၣ်ဆၣ်သနာ်က့ဒုး နီၢ်ဖိမံၤဖိဒုးဟဲထီၣ်အါန့ၢ်ဒံး အဝဲတၢ်ပိာ်ခွါလၢညါတဂၤလဲၤအဆၢကတီၢ်ဒုးနီၤ ဖဲန့ၣ်ခါန့ၣ်ဒုး တၢ်ပိာ်ခွါလၢလဲၤဃုဝဲနီၢ်ဃဲပၤန့ၣ် လဲၤဝဲဒၣ် တကုာ်တကုာ်ထံၣ်ဝဲဒၣ်ကဲသိးမ့ၣ်အူလီၢ်ဖးဆါလီၢ် ပှၤဖီအီၣ်တ့ၤအီၣ်လီၢ်သဲးနီၤ အဝဲဒၣ်ဒုးထံၣ်ဝဲဒၣ်ဒုးလၢ လီၤဘှံးလီၤဘှၣ်ကဲသိးလၢ တၢ်စူၤဘၣ်မတၤဒုးသဲး အကဲသိး နကွၢ်ဒုး အဝဲဖျါက့ၤဒီးပှၤဖီတၢ်လီၢ်ကယီကယီယါန့ၣ်နီၤ ဘၣ်ဆၣ်သနာ်က့ဒုးလၢဆီမတၤဒုးအဖျါကန့ၣ်နီၤ ဘၣ်ဆၣ်သနာ်က့လၢကပိာ်ကပၤဒုး သ့ၣ်ဒိးထီၣ်ဝၣ်ဒိးထီၣ် ဖဲန့ၣ်လီၤဒုး ကွၢ်ဝဲဒၣ်ကဲသိးပှၤကျီလီၤသ့ၣ်ဒ့ဝၣ်ဒ့သ့ၣ်တဖၣ်န့ၣ်ဒုးအိၣ်ဒံးနီၤ အဝဲမဲထီၣ်ဒိးထီၣ်ဒုး တဘၢခဲလၢာ်ခဲဆ့ဒံးက့ဘၣ်နီၤ ဖဲန့ၣ်ဃီဒုး တၢ်ပိာ်ခွါန့ၣ်ဃု တၢ်ပိာ်ခွါဃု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 နီၤ တၢ်ပိာ်ခွါဃုဒီးလဲၤပိာ်ကျဲလဲၤပိာ်ပိာ်ပိာ်ထီၣ်ကစၢၢ်လီၢ်ကလိနီၤ ဖဲန့ၣ်မံတနၤဝံၤတနၤ တသီဝံၤတသီနီၤ ယတုၤလီၤလၢလ့ခီၣ်ထံးနီၤ ပှၤ တုၤအီၤလၢလ့ခီၣ်ထံးဘျီဒုး ကွၢ်ကၠိဝဲလၢလ့ဘ့ၣ်ပှၢ်ခိၣ်န့ၣ် ကွၢ်ကၠိလၢလ့ခိၣ်န့ၣ် ကဲသိးတၢ်ကသွံဖျါထီၣ်ဝဲဒၣ်ကဲသိးပှၤဖီတၢ်မ့ၣ်အူခုၣ်ကလုၢ်ကဘၢကဘၢယါနီၤ ဆိကမိၣ်ဒၣ်ဒုး ပှၤကအိၣ်တဂၤနၤလၢလ့ခိၣ်နီၤ ပှၤကအိၣ်တဂၤနီၤ ပှၤကအိၣ်တဂၤလၢလ့ခိၣ်ဒီး ဆိကမိၣ်ဝဲဒီး ဖဲန့ၣ်ဘျီဒုး တၢ်ပိာ်ခွါဒီးကျဲးစၢးလီၤ ဒ်သိးကထံၣ်ဘၣ်နီၢ်ဃဲပၤန့ၣ်နီၤ ကျဲးစၢးဝဲနီၤ ကျဲးစၢးလဲၤဝဲနီၤ ကျဲးစၢးလဲၤဝဲဘျီဒုး ထီၣ်ကစၢၢ်လီၤကလိ ထီၣ်လ့ကပိၢ်လ့ကပၤလဲၤဖဲကျဲပှၤလဲၤန့ၣ်နီၤ ဒီးတၢ်စူၤဒီးတၢ်ယီၤလဲၤနီၤ ဒီးလီၤဘှံးလီၤတီၤလဲၤဘိအီၣ်ဝဲဘံအီၣ်ဝဲဘုဘ့ၣ်ဘုသးဆိန့ၣ်ဒုး အတၢ်လီၤစှၤန့ၢ်အီၤ ကွ့ၢ်ကွ့ၢ်က့ၤလီၤနၤ အတၢ်လီၤစှၤန့ၢ်အီၤမး လီၤစှၤန့ၢ်အီၤက့ၤလီၤ လီၤစှၤန့ၢ်အီၤဒုး လီၤစှၤနာ်က့သးတဆံးဘၣ်နီၤ ကဃုဝဲလၢထံၣ်လီၤနီၤ လဲၤဒုးတၢ်နကလဲၤဘိၣ်အီၣ်တၢ်အီၣ်ကူကူလၢလၢဒုးအိၣ်က့ၤဘၣ်နီၤ လဲၤတိယၤဒုးဒီးအီၣ်ယၤဒုးနီၤ ဖီအီၣ်တ့ၤအီၣ်ဒီးယၤဒုးဒီးတၢ်ပျိၢ်အီၣ်ယါန့ၣ်နီၤ မ့ၢ်ထံၣ်ဘၣ်ပိာ်မုၣ်ဒီးဟ့ၣ်သးမုာ်လီၤနီၤ ပှၤဘျီန့ၣ်ဒုး အဝဲဂုာ်ကျဲးစၢးဝဲက့ၤနီၤ ဂုာ်ကျဲးစၢး ဂုာ်ကျဲးစၢး ထီၣ်ထီၣ်လီၤလီၤ လဲၤဝဲဒုးဘူးထီၣ်ဘူးထီၣ်လီၤဒုး လဲၤဝဲဒုးတုၤလၢလ့ အဝဲထီၣ်လ့ခိၣ်ပၤပၤတပၤပၤန့ၣ် ကွၢ်ကၠိဝဲဒၣ်လၢ အဝဲလ့ကပၤန့ၣ် ကဲသိးကျဲအိၣ်ယါန့ၣ်မးနီၤ ကွၢ်ကၠိဝဲလၢအယံၤန့ၣ် ဖျါကဲသိးပှၤဃုလီၢ်ပှၤဒဲလီၢ်သီနီၤ ဖ ဖဲန့ၣ်ဒုးဆိကမိၣ်ဝဲဒုး ပှၤကဘၣ်အိၣ်ဖဲတဂၤဒုး ကဘၣ်မ့ၢ်နီၢ်ဃဲပာ်တီတီနၤလၢဆိကမိၣ်လၢအသးပူၤန့ၣ်ဒုးနီၤ. ဖဲအံၤဒုးလၢခံလၢပျၢၤ လၢခံလၢညါ လၢထံးလၢသီ ပှၤတဟဲအိၣ်မးဖဲဖဲအံၤ နီၢ်ခံနီၢ်ခီၣ်နီတဂၤမးလဲၣ်နၤ တဲဝဲဒၣ်နီၤ. ဖဲအံၤဒုးပှၤဟဲအိၣ်တဂၤဒုး ပှၤလီၤမၢ်တဂၤဒုး ကဘၣ်မ့ၢ်နီၢ်ဃဲပာ်ကဘၣ်ဟဲအိၣ်ဖဲအံၤနီၤ. ဖဲန့ၣ်ဒုး အဝဲစးထီၣ်ထီၣ်ဒီးလဲၤလီၤ လဲၤလဲၤလဲၤလီၤ ပှၤဝဲကွၢ်ကၠိဝဲဒုး ထံၣ်လၢဒဲဖိကၠီခံဖျၢၣ်နီၤ ဒဲခံဖျၢၣ် အိၣ်ဒီးပှၤသံၣ်လီၢ်ဃုာ်လီၢ်သးကွၢ်ကၠိဝဲဖျါကယီကယီနီၤ. ဖဲန့ၣ်ဒုး အဝဲသးဆူၣ်အီၣ်ကဲးကဲးလံ သးခုအီၣ်ကဲးကဲးလံလီၤဒုး ဂုာ်ကျဲးစၢးဝဲလီၤနီၤ. ဂုာ်ကျဲးစၢးဝဲလဲၤဝဲလီၤနီၤ ဖဲဝဲလဲၤလဲၤလဲၤ လီၤဒုးပိာ်ထီၣ်ကျဲဒုး ပှၤလဲၤတုၤညီနီၤ ဖဲန့ၣ်တထံၣ် ပှၤကစူၤပှၤကစၢ်နီတဂၤကဲဘၣ်နီၤ. ထံၣ်ပှၤကစူၤပှၤကစၢ်နီတဂၤဘၣ်လီၤဒီး ကဲသိးတၢ်ပိာ်ခွါတဂၤလဲၤဝဲလၢညါအသိးန့ၣ်နီၤ အဝဲ အိၣ်ခိးဝဲနီၤ ကွၢ်ဒုးမ့ၢ်ပှၤကဘၣ်ဟးက့ၤတဂၤနီၤ. ဟးက့ၤလီၤဒုး အဝဲ လဲၤဒုးဒီးနုာ်လီၤပှၤဒဲပူၤဒုးတဘူၣ်ကဲဘၣ်နီၤ. ကဲဝဲကစၢ်မ့ၢ်ဟဲက့ၤထံၣ်ကျၢၤပှၤကဆိကမိၣ်ကမၣ်အီၤတမံၤမံၤဒီး အဝဲအိၣ်ဝဲလၢ တဃူကျါတဃးကျါဒီး ဆ့ၣ်နီၤအိၣ်လၢသ့ၣ်ပဒၢလၢ် သ့ၣ်ကဒုလၢ်ဝဲကဒုအကွၢ်စုၣ်ဃီၤဝဲကန့ၣ်နီၤ. ဒီးအဝဲကွၢ်စုၣ်ဃီၤဒီးလၢဟါလီၤခီန့ၣ်နီၤ. ပှၤနီၢ်ဃဲပာ်ဟဲက့ၤလံနီၤ. နီၢ်ဃဲပာ်ဒီး တၢ်ဒိၣ်တၢ်ပိာ်မုၣ်ဂ့ၤယါန့ၣ်ဒုး ဘၣ်ဒီးတၢ်စူၤဘၣ်ဒီးတၢ်လီၤနာ်က့န့ၣ် အဝဲ ဖျါညၣ်ဝါလီၤနီၤ ဖံးတၢ်မၤနာ်က့နီၤ. ကစၢ်မၤအီၣ်ဝဲဟဲက့ၤဖၢၣ်ဝဲဒီး အဝဲ ဆ့ကူဆ့ကၤလၢ မိၢ်ပၢ်မၤပာ်န့ၢ်အီၤသ့ၣ်မ့ၢ်ဂ့ၤနီၤ ခိၣ်ဖၢၣ်သ့ၣ်မတၤန့ၣ် ဒီးဒဲးကုဒဲးဃာ်သ့ၣ်မတၤယါန့ၣ်နီၤ ဟးက့ၤဒီးတၢ်ဒိးဒီးတၢ်လၣ်နီၤ. ဖဲန့ၣ်ဘျီဒုး ကွၢ်ကၠိဃီၤဝဲဒၢးလၢဝဲဖျၢၣ်န့ၣ်တၢ်ပိာ်ခွါ လၢအဝဲတဂၤန့ၣ်နီၤ ဆ့ၣ်နီၤဖီအီၣ်တ့ၤအီၣ်မတၤဒုးသ့ၣ်ဧါ အဝဲလၢအကစၢ်ဒဲပူၤန့ၣ်နီၤ. ပှၤဝဲကွၢ်ဒီးအသးဒီးတမုာ်ကဲဘၣ်နီၤ. ပှၤဖဲန့ၣ်ဒုးကဘၣ်မၤဒ်လဲၣ်နီၤ. ဖဲန့ၣ်ဒုး တၢ်ပိာ်မုၣ်ဒီးတၢ်ပိာ်ခွါခံဂၤသၢဂၤန့ၣ်ဒုး ဘၣ်သဂၢၢ်သးလံနီၤ ဘၣ်သဂၢၢ်လီၤသးလံဘျီဒုး ဖဲန့ၣ်နီၤပှၤ အဝဲဃီဒုးအဲၣ်ဘၣ်နီၢ်ဃဲပာ်က့ၤ မ့ၢ်လၢအဝဲတဂၤနာ်က့သ့ၣ် အဲၣ်ဘၣ်နီၢ်ဃဲပာ်က့ၤနီၤ. ဖဲဒုးကတဲဖျါဒုး ပှၤတဲဖျါဒီးဘူၣ်ဒံးဘၣ်နီၤ ပှၤဘၣ်ဆၣ်နာ်က့ဒုးဘၣ်မၤဒ်လဲၣ်နီၤ. ဖဲန့ၣ်ဒုးပှၤဝဲပာ်ဒူအီၣ်အသးလီၤနီၤ. ယဟဲတၢ်ဒုးလီၤဘှံးလီၤတီၤ ယဟဲတၢ်ဒုးလၢာ်ဆၢလၢာ်ကတီၤနီၤ ယဟဲတၢ်လၢာ်တၢ်ခ့တၢ်ခါနီၤ အခိၣ်ဃိန့ၣ်ဒုး လၢာ်ဂံၢ်လၢာ်ဘါဒုး ယကဘၣ်တဲနီတမံၤနီၤ. ပှၤဝဲလဲၤလီၤဒုး ဝဲလဲၤတဲသကိးနီၢ်ဃဲပာ်န့ၣ်နီၤ. လဲၤပိၢ်သကိးတဲသကိးကဲသိးလဲၤအိၣ်သကိးဝဲဒ်န့ၣ်နီၤ. တၢ်ပိာ်ခွါလၢဝဲဂၤဒုး ကွၢ်ကၠိဃီၤဝဲဒုးသးတမုာ်ကဲဘၣ်နီၤ. ပှၤဒီး နၤလီၤကီက့ၤ ယၤလီၤကီက့ၤနီၤ. ဖဲန့ၣ်ဘျီဒုး အဝဲ ဒ်ပှၤသးပှၢ်ဒိဝဲလၢထါဒုးမ့ၢ်လီၤနီၤ. သ့ၣ်လၢအထီဘၣ်ကလံၤ နီၣ်လၢအဂ့ၤဘၣ်တမှံၤနီၤ. အဝဲဖီလၢအဂ့ၤအိၣ်လီၢ်ထီ နကူၣ်မ့ၢ်န့ၢ်နအီၣ်ညီနီၤ ဖီလၢအဂ့ၤအိၣ်လီၢ်ယံၤနီၤ နကူၣ်မ့ၢ်န့ၢ်နဟဲဝံၤနီၤ အဝဲန့ၣ်နီၤ တဲဝဲယၤနီၤ ပှၤသးပှၢ်ဒိဝဲလၢထါန့ၣ်နီၤ နကူၣ်မ့ၢ်န့ၢ်နကစၢ်မ့ၢ်န့ၢ်ဒုး ကဲသိးနခိၣ်နူာ်မ့ၢ်ဖျဲးဒုးမ့ၢ်နတၢ်ဟဲဝံဟဲကၠီနီၤ ပမ့ၢ်ဘၣ်ကွၢ်ဒုး သ့ၣ်လၢအထီဒုး ကလံၤအူဒုးဟဲဘၣ်အီၤလီၤနီၤ မ့မ့ၢ်ပိာ်မုၣ်လၢအဒိၣ်တၢ်ဂ့ၤဒုး ကဘၣ်တမှံၤကဘၣ်တပျီၤလီၤနီၤ အခိၣ်ဃိန့ၣ်ဒုး ပှၤ ဖဲန့ၣ်ဒုး နီၢ်ဃဲပာ်ဒီးတၢ်ဆိကမိၣ်စးထီၣ်ဟဲအိၣ်ထီၣ်လံနီၤ ဆိကမိၣ်ထီၣ်ဝဲဒီး ယၤယဃ့ၢ်ပူယသးလံလံနီၤ ဟဲတုၤမးဒ်လဲၣ် မ့ၢ်ယဘူၣ်ယကၢ် မ့ၢ်ယဝံ မ့ၢ်ယဝံယကလၤနီၤ မ့ၢ်ယဂုာ်ဘ့ၣ်ဃံ ယ အဝဲယကၠီၤလီၤဘၣ်ထံလၢညါဃီ တသ့ၣ်ညါက့ဘၣ်နီၤ ခိၣ်ဃိန့ၣ် နီၢ်ဃဲပာ်ဒုးဆိကမိၣ်ထီၣ်ဝဲ ကဘၣ်မၤဒ်လဲၣ်နီၤ ပိာ်ခွါခံဂၤဒုး အိၣ်ဖဲန့ၣ်ဒုး တလဲၤတက့ၤနီတပူၤလၢၤဘၣ်နီၤ နၤသူၣ်ဂီၤဒဲဖဲန့ၣ် ယၤသူၣ်ဂီၤဒဲဖဲန့ၣ်နီၤ အိၣ်ခိးဖဲန့ၣ်လီၤနီၤ ဖဲနီၢ်ဃဲပာ်ကဟ့ၣ်တၢ်စံးဆၢဖဲလဲၣ်တဂၤလဲၣ်နီၤ ဖဲန့ၣ်နီၤ အဝဲသ့ၣ်ဒီးတဲဖျါတဘူၣ်ဘူၣ်တဘူၣ်ဘူၣ်လၢလီၢ်ခံဝဲတဂၤဒုးတဲဖျါညီဝဲဒၣ် ပှၤလဲၤအိၣ်တကိးညီဒုး လဲၤတဟါဟါဒီးလဲၤအိၣ်တကိးဝဲ နၤလဲၤအိၣ်တကိးတဟါ ယၤလဲၤအိၣ်တကိးတဟါနီၤ လီၢ်ခံဘျီဒီး ပှၤအဝဲတဂၤတဲဖျါညီနီၢ်ဃဲပာ်န့ၣ်နီၤ တဲဝဲ ဒ့မုၣ်နီၤ ကၠီသးအိၣ်ဘၣ်နၤဒီး ကၠီဟဲလူၤမီနၤလၢလ့ခိၣ်လၢလ့ကျါ နဃ့ၢ်မှံနဟးဖျိး နဟးသဒါကၠီဒုးဖးယံာ်ညါ ဘၣ်ဆၣ်သနာ်က့ကၠီဒုး လူၤဃုနၤ လၢတၢ်အဲၣ်ဘၣ်နၤ တၢ်သးအိၣ်ဘၣ်နၤအဖီခိၣ်ဒုး လူၤဃုနၤနီၤ လူၤဃုဃုဃုတုၤလၢဘၣ်အံၤနီၤ အဝဲဒုး နမ့ၢ်တဟ့ၣ်ကၠီတၢ်စံးဆၢဘၣ် နမ့ၢ်တဟ့ၣ်ကၠီတၢ်အဲၣ်ဘၣ်ဒုး ကၠီလဲၤတတုၤက့ၤတဖျိလၢၤဘၣ်နီၤ ဖဲန့ၣ် လၢအဝဲတကနၣ်က့ၤယါန့ၣ်နီၤ လဲၤအိၣ်တကိးလၢလီၢ်ခံလီၤဒုး တဲဝဲဒၣ် တဲဝဲဒၣ်ဒ့မုၣ်ဧၢ တဲဝဲ ယဲဒုးယအဲၣ်ဘၣ်နၤ တဲယသးအိၣ်ဘၣ်နၤနီၤ ဖဲဖဲတၢ်ကဲထီၣ်သးဝံၤအလီၢ်ခံန့ၣ် ယလူၤဃုကးလူၤဃုပရၢနၤနီၤ နလဲၤတုၤနက့ၤဖျိဖဲလဲၣ်နီၤ အခိၣ်ဃိန့ၣ် ယလူၤဃုပသီနၤ ဒီး အဝဲယဃ့မးယခွဲးဒံးယမိၢ်ယပၢ်နီၤ ယဘၣ်ကွၢ်ထွဲန့ၣ် ယမိၢ်ယပၢ်နာ်က့ဒီး ယပာ်တ့ၢ်ယမိၢ်ယပၢ်ဒီးယဃုနၤလီၤ. ဖဲန့ၣ်ဒုးယဘၣ်မၤဒ်လဲၣ်နီၤ. ခဲအံၤဒုးယဆိကမိၣ်သးဒီး ယဟဲတုၤအဆိကတၢၢ်ဒီး ပှၤအါဂၤဒုးတဟဲလၢၤဘၣ်. ဘၣ်ဆၣ်နာ်က့ဒီး ပှၤဟဲဒ်လၢယလီၢ်ခံတဂၤဒ်နီၤ, အဝဲအံၤဒုး ယကဘၣ်မၤဒ်လဲၣ်နီၤ. မ့ၢ်နကဟ့ၣ်ယၤတၢ်စံးဆၢ, မ့ၢ်နကဟ့ၣ်အဝဲတၢ်စံးဆၢလဲၣ်နီၤ. အဝဲန့ၣ်ဒုး ဒီးမ့ၢ်နကအဲၣ်အဝဲ မ့ၢ်နကအဲၣ်ယၤလဲၣ်နီၤ. တၢ်ပိာ်ခွါန့ၣ် တဲတဘၣ်အါယဲၢ်အလီၢ် တဲဝဲယိယိတီတီယါန့ၣ်နီၤ. ဃ့ကးအဲၣ်ဝဲဘျီဒီးနီၤ မ့ၢ်နကကဲကၠီအဖီ မ့ၢ်အဝဲကၠီကကဲ နဒံၣ်နဒီလဲၣ်နီၤ. အခိၣ်ဃိန့ၣ်ဒီး ပှၤနီၢ်ဃဲပာ်လီၤန့ၣ်ဒုး တၢ်လၢပိာ်ခွါဟဲတဲဖျါထီၣ်က့ၤအတဂၤဝံၤတဂၤလၢ အနီၢ်ကစၢ်ဟီဒုး ပှၤကဟ့ၣ်တၢ်စံးဆၢ တတူၢ်ကလာ် ကဟ့ၣ်တၢ်စံးဆၢတဘျီဃီဒုး ပှၤတညီက့ဘၣ်နၤ ကစၢ်ဘၣ်ဆိကမိၣ်ယဲနီၤ ကဲပိာ်မုၣ်ပိာ်မၢၤယဲနီၤ. ပှၤတဲဝဲဒၣ် အဝဲ စုတခီဒုး စုခံခီဖီၣ်ညၣ်ခံဘိဒုး အစံၣ်တပျ့ၢ်ဘၣ်နီၤ. အဝဲနကဘၣ်ပျၢ်တဘိ ကဘၣ်အိၣ်တဘိလီၤနီၤ. ပှၤကညီတဂၤဖဲးဃုာ်ခံဘ့ၣ်ဒုးတညီက့ဘၣ်နီၤ. အဃိန့ၣ် ဖဲးတဝးဘၣ်နီၤ. အဃိန့ၣ် ပှၤနီၢ်ဃဲပာ်ဒုး ဆိကမိၣ်ထံတယာ်ထံတၢ်နီၤ ဖဲန့ၣ် ဆိကမိၣ်ထံတယာ်ထံတၢ်ဘျီဒုး ပှၤတၢ်အံၤမ့ၢ်ဘၣ်မၤဒ်လဲၣ် ဘၣ်ကူၣ်ထီၣ်စၢ်အီၤဒ်လဲၣ်နီၤ. ဒ်သိးကကဲဘၣ်ဝဲဒၣ်ယမဲာ်ယစၢ် ဒ်ကကဲထီၣ်ဘၣ်ဝဲဒၣ် ယဖိယဝၤလၢအလီၤတံၢ်လီၤဆဲးတဂၤဒုး ယကဘၣ်ကွၢ်အလုၢ်လၢ်သကဲးပဝး, ယကဘၣ်ကွၢ်အတၢ်ဂုာ်ကျဲးစၢးနီၤ, ယကဘၣ်မၤကွၢ်ဝဲဒၣ်အတၢ်သူၣ်အိၣ်သးအိၣ်ဘၣ်ယၤန့ၣ်ထဲလဲၣ်နီၤ. ဖဲန့ၣ်ဒီး နီၢ်ဃဲပာ်ဒုးကူၣ်ထီၣ်လံ နီၢ်ဃဲပာ်ဒုးကူၣ်ထီၣ်လံ မံၤလၢမုၢ်နၤခီဆိကမိၣ်တၢ် ယကဘၣ်ကူၣ်ဒ်လဲၣ်မနုၤလဲၣ်. ပှၤနီၢ်ဃဲပာ်ဒုးတဟ့ၣ်ပှၤတၢ်စံးဆၢဘျီဃီဘၣ်. ဒီးန့ၣ်ဃီဒုး နန့ၣ်တဂၤခိးဝဲတၢ်စံးဆၢ လၢတဂၤခိးတၢ်စံးဆၢ တနံၤနံၤ တနံၤနံၤ တသီသီ တသီသီဖဲန့ၣ်နီၤ. အဝဲသ့ၣ်မၤဒီးသံမၤဒီးဃုနီၤ လဲၤဖဲန့ၣ် ပှၤယံာ်ယံာ်လီၤဒီး ပှၤနီၢ်ဃဲပာ်န့ၣ် အသဘီပာ်လီၤတခါယဲနီၤ ပှၤ ဟးက့ၤဆိကမိၣ်တၢ်လၢဟံၣ်လၢဃီအါနံၤအါသီဘျီဒီး ပှၤတၢ်ဆိကမိၣ်ဟဲနုာ်လီၤလၢအခိၣ်နူာ်ပူၤတခါယဲနီၤ. တၢ်ဆိကမိၣ်ဟဲနုာ်လီၤလၢအခိၣ်နူာ်ပူၤတခါယဲဒုး ကဲ ပိာ်ခွါဒုးမ့ၢ်အဲၣ်ယၤဒုး တၢ်လၢယလိၣ်ဘၣ်ဒုး မၤဝဲကဘၣ်ကဲနီၤ, မၤဝဲကဘၣ်န့ၢ်နီၤ, မၤဝဲကဘၣ်တုၤ မၤဝဲကဘၣ်ထီၣ်ဘး မၤဝဲကဘၣ်လၢပှဲၤနီၤ. အဝဲန့ၣ်မးန့ၣ် ယကိးအီၤလၢ အဝဲယဖိယဝၤသ့, ယကိးလၢယဂုာ်ဘ့ၣ်ဃံအီၤဒီးသ့နီၤ, ယကိးလၢယပာ်လၢယတၢ်ဟဲဝံဟဲကၠီအီၤဒီးသ့လီၤနီၤ. အဃိန့ၣ်ဒီး နီၣ်ဂံၢ်တၢတၢဒုး နီၢ်ဃဲပာ်တဲဝဲဒၣ်ကဲ နမ့ၢ်အဲၣ်ယၤန့ၣ် ကၠီကိးဝဲဒၣ်, နမ့ၢ်သးဝံၣ်ယၤန့ၣ်, နမ့ၢ်အဲၣ်ဒိးယကဲထီၣ်ဘၣ်ဝဲဒၣ် နသးသမူအတံၤသကိး, အဝဲ နဖီ နသံၣ်နဖီလၢနဂီၤထံး ထီဘိတဘိယူၢ်ဃီန့ၣ်ဒုး ကဲ ပဝဲဒုးပသူၣ်ထီၣ်ဟံၣ်ပသူၣ်ထီၣ်ဃီ, ပဝဲဒၣ်ဒုးပထံတၢ်ဘျါတၢ်ဒုး အဝဲ ပသူအါတက့ၢ်လၢဝၣ်လီၤ. ဘၣ်ဆၣ်သနာ်က့ မ့ၢ်သူအီၤလၢဂ့ၤဒုး မၤသးဂ့ၤတကဲးဝဲဒၣ်နီၤ. ပှၤအဝဲန့ၣ်ဒုး ယကတဲဘၣ်နၤနီၤ, နသူၣ်မ့ၢ်အိၣ်သးမ့ၢ်အိၣ်ယၤ နမ့ၢ်အဲၣ်နမ့ၢ်ကွံဘၣ်ယၤဒုးနီၤ, နမ့ၢ်ပာ်လီၤသးလၢယကကဲနဖိနမါဒုး လဲၤလူၤ ကစၢၢ်နွံလူနွံကွၢ်လဲၤလၢ အကျ့လီၤန့ၣ် အိၣ်ဒီးအဂ့ၢ်တကျိးနီၤ ဖဲန့ၣ်နီၤ, အိၣ်ဒီးအဂ့ၢ်တကျိးန့ၣ်ဒုး တဘိဘိဒုးထီမး တဲဝဲဒၣ် ဂ့ၤဒိၣ်မးလီၤနီၤ. နလဲၤဖဲန့ၣ် နကျီန့ၢ်အနီၣ်တယီၤလီၤ ဟဲက့ၤယီၤန့ၢ်ယၤကဘၣ်တုၤနီၤ အဝဲန့ၣ်, နဟဲက့ၤယီၤန့ၢ်ယၤမ့ၢ်တုၤလီၤဒုး အဝဲန့ၣ်ဒုး နကဲဝဲဒၣ် အဝဲ ယဖိယဝၤသ့လီၤနီၤ, ယဆါမဲာ်တနၤသ့လီၤနီၤ တဲဝဲနီၤ, ယဆီဟံၣ်ဆီဃီတနၤသ့လီၤ ဖဲန့ၣ်ဒုး, ဖဲန့ၣ်ဒုးတၢ်ပိာ်ခွါဒုး ဆဲးလီၤနၢ်လံနီၤ, ဖဲန့ၣ်ဒုး တၢ်အံၤဘၣ်မၤတဘၣ်မၤဒုး က့ၤကၠီၣ်ထံသး, လီၤဝဲက့ၤလီၤ, ဝဲက့ၤလီၤဝဲဆိကမိၣ်လီၤဝဲနီၤ, လီၢ်ခံတနံၤလီၤဒုး ဝဲဟဲလံနီၤ, အဝဲတဲယကမၤယကလဲၤကျီဟဲ တဲဝဲလိၣ်ဘၣ်, နလီၢ်ကီၢ်ပှဲၤဘိလဲၣ်နီၤ ဖဲန့ၣ်ဒုး လီၢ်ကီၢ်ပှဲၤဘိဧါ ပှဲၤသဲးဧါ တဲဘၣ်တယီၤနီၤ, အဝဲနီၢ်ဃဲပာ်တဲဝဲတယီၤ နမ့ၢ်ကဲပိာ်ခွါဒီး နမၤကဘၣ်န့ၢ်တဲဝဲဒၣ်, ပှၤတယီၤ တယီၤဒုး တယီၤဒၣ်ဝဲယၤနီၤ, ပှၤလၢဂ့ၢ်လၢညါဒုးတယီၤဒုး ပှၤဘၣ်တတုယဲနီၤ, တၢ်မ့ၢ်သးပှၤညီ လၢခံလၢပျၢၤကၠိန့ၣ်ဒုး ပှၤညီနီၢ်ဒိၣ်နီၢ်ထီနၤဧၢနီၤ, အဝဲ ပှၤတၢ်တယီၤဖဲဖဲန့ၣ်ဒုး ပဝဲဒၣ်ခဲခဲအံၤ ပှၤဘၣ်ခံယီၤသၢယီၤညါသ့နီၤ, လၢပစိၤပဆၢကတီၢ်ခဲအံၤ ကဲသိးပှၤဒိၣ်အသီဒီး ဘၣ်ဆၣ်သနာ်က့လၢပိာ်ခွါဝဲဂၤန့ၣ်ဒုး နီၢ်ဃဲပာ်တဲအီၤက့နီၤ, ကဲ နဲနာ်က့န့ၣ် အဲၣ်ဘၣ်ယၤလီၤမ့ၢ်ဧါ, နမ့ၢ်အဲၣ်ဒိးကဲယဒံၣ်ယဒီ နမ့ၢ်အဲၣ်ဒိးကဲဝဲဒၣ် အဝဲယဖိယဝၤ နမ့ၢ်အဲၣ်ဒိးကဲယသးသမူထံသကိး, နမ့ၢ်အဲၣ်ဒိးယကဲထီၣ်နဖိနမါန့ၣ်နီၤ ကဲ, လဲၤလၢကစၢၢ်နွံလူန့ၣ်ကွၢ်န့ၣ် လဲၤဟံးန့ၢ်လၢဖျၢၣ်တဲဝဲဒၣ်, လၢတဖျၢၣ်န့ၣ် အဝဲ နကဘၣ်ဟဲက့ၤကၠီန့ၢ်ယၤတုၤလၢအတုၤနီၤ, လၢတဖျၢၣ်န့ၣ်ဒုး ယကမၤကဲလၢဆီမးလီၤ လၢဆီလၢယလီၤကီဒုးဖဲအံၤတအိၣ်ဘၣ်တဲဝဲဒၣ်, ယကမၤလၢဆီဂ့ၤဒိၣ်မးလီၤ, နဘၣ်ဟဲက့ၤကၠီန့ၢ်ယၤလၢလၢအပိၢ်ဘၣ်ဘၣ် မုၢ်မုၢ်နီၢ်နီၢ်တဖျၢၣ်နီၤ, ဖဲန့ၣ်လၢဂ့ၤလၢဆီန့ၣ် ကဘၣ်လဲၤဟံးန့ၢ်ယၤတဖျၢၣ်နီၤ, ကဲသုခံဂၤဒီးသုကဘၣ်လဲၤတပူၤဃီလီၤ, နီၢ်ဃဲပာ်တဲအီၤ သုကဘၣ်လဲၤတပူၤဃီလီၤ မတၤလၢကဟဲက့ၤတုၤဆိ မတၤတဂၤလၢကန့ၢ်ဆိဘၣ်တဂၤလဲၣ်နီၤ, ပှၤလၢအဟဲက့ၤတုၤဆိဒီးပှၤလၢအဟဲက့ၤ ကၠီဝဲတုၤဆိတဂၤဒုး, အဝဲဒုး ကမ့ၢ်ဝဲဒၣ်ယသးသမူအတံၤသကိးလီၤ, ဒီးကမ့ၢ်ဝဲဒၣ် ယဒံၣ်ယဒီကမ့ၢ်ယဖိယဝၤလီၤ, အဝဲန့ၣ် ပှၤဖဲန့ၣ်ဒုး တဂၤဂၤလၢ အဝဲတၢ်သးလီဒုး ပှၤ ဘံထီၣ်ဘိထီၣ်နီၤ ဆူလီၤတံၢ်လီၤဝဲဒၣ်တၢ်အီၣ်တၢ်အီလံနီၤ, ကျ့ထီၣ်ဃဲၤကျ့ထီၣ်ဖီလံနီၤ, ဖဲန့ၣ်နလဲၤလၢကျဲဒုးတၢ် နလဲၤနတသ့ၣ်ညါ ကျဲနတသ့ၣ်ညါကပူၤနီၤ, နီၢ်ဃဲပာ်တဲဝဲလၢနလဲၤလၢန့ၣ် အိၣ်ဒီးထံကျိတဘိနီၤ ဖဲန့ၣ် လၢထံကျိတဘိအပူၤန့ၣ် လဲၤဟံးန့ၢ်ယၤဖဲထံကျိတဘိ ယသးလီဖဲထံကျိတဘိန့ၣ်အလၢန့ၣ်နီၤ, လၢအဂ့ၤဂ့ၤဂ့ၤလၢဆီတဖျၢၣ်နီၤ, ပှၤဖဲန့ၣ်ဒုး အဝဲဒၣ်နီၢ်ဃဲပာ်တဲလီၤ မၤလီၤလီၤဝဲအသိးဒုး နက့ၤလၢဟံၣ်ယၤက့ၤလၢဟံၣ်လီၤဒုး နဘံထီၣ်ယၤဘိထီၣ်နီၤ, နကတဲာ်ကတီၤ နတၢ်အီၣ်တၢ်အီ ယၤကတဲာ်အီၣ်တၢ်အီတၢ်အီနီၤ, ဖဲန့ၣ်ဒုး ကလဲၤလီၤနီၤ ဖဲန့ၣ် လီၢ်ခံဘျီဒုး တဒုးသ့ၣ်ညါလီၤသးဘၣ်နီၤ, ဖဲန့ၣ်ဒုး နလၢမုၢ်ဝါထီၣ်လီၤဒုး နခါထီၣ်ခီၣ်ယၤခါထီၣ်ခီၣ်လဲၤနီၤ, တၢ်ပိာ်ခွါခံန့ၣ်လဲၤ လဲၤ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  မ့ၢ်အဝဲ ဂ့ၢ်န့ၣ်ဒုး အဝဲဘၣ်လဲၤကျဲဖဲလဲၣ်ဖဲလဲၣ်ဒုး သ့ၣ်ညါကဲဘၣ်နီၤ ကျဲတအိၣ်ကပူၤတအိၣ်ဘၣ်နာ်က့န့ၣ် လဲၤလီၤ လဲၤတယံာ်လဲၤတယၢ်နီၤ လဲၤဒီးကွၢ်ဒီးမုၢ်ထီၣ်ကွၢ်ဒီးမုၢ်နုာ်ဖဲန့ၣ် ကွၢ်ဒီးကလံၤစိးကွၢ်ဒီးကလံၤထံးနီၤ လဲၤလီၤနီၤ, အဝဲတဂၤဒုးဘၣ်ဃးလၢဂ့ၢ်အဘိဒုး အဝဲ ဘၣ်လဲၤကျီဝဲဂ့ၢ်ဒုး လဲၤဝဲလီၤနီၤ ဖဲဒဲးဒဲးအဃဲန့ၣ် လဲၤခီခီကျံအံၣ်ဒီးပၠးခီခီ ကျီနီၣ်လီၤပၠးအဝဲ သ့ၣ်ကပိၢ်သ့ၣ်ကပၤဖဲန့ၣ်နီၤ လဲၤလီၤနီၤ ဖဲန့ၣ် ဘိထီၣ်ဘိထီၣ်လဲၤနီၤ လဲၤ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  တလဲၤမံဝဲတသီ ပှၤကစၢၢ်တလူၢ်နာ်က့န့ၣ် ဘၣ်မံတသီယ့နီၤ, ပှၤတၢ်န့ၣ်နွံသီ ပှဲၤထီၣ်ဘျီဒုး ပှဲၤထီၣ်ဃိးသီန့ၣ် တုၤဃီၤညီက့နီၤ ပိာ်ခွါလၢဂၤဒီး ပှၤတုၤဃီၤလံနီၤ, တုၤဃီၤဘျီဒုး ပှၤကွၢ်လီၤဝဲ အ့ၣ်ဂံၢ်ညါအိၣ်ညါဒီကျီနီၤ, ဒီလူၢ်ဒီကွီၢ်နၤဒုး နီၢ်ဃဲပာ်တဲဝဲအသိးဒုး ပှၤဘၣ်ညီမဲာ်ယံနီၤ, ပှၤဖဲန့ၣ်ဒုး နဖးပှၢ် အဝဲ ခးလီၤဝဲအစခါဖဲန့ၣ်နီၤ, လဲၤကျီန့ၢ်ဝဲသ့ၣ် လဲၤကျီန့ၢ်ဝဲလီၤ, ဟဲက့ၤတ့ထီၣ်ဝဲအလီၢ်မံ ဟဲက့ၤတ့ထီၣ်ဝဲအလီၢ်ဒါမူးမူးနီၢ်နီၢ်နီၤ, ဟဲက့ၤဖီအီၣ်ဖီအီၣ်နီၤ, ဘျီဒုး မံတ့ၢ်ဝဲဖဲန့ၣ်တနၤနီၤ မံဝဲဖဲန့ၣ်တနၤမူးမူးနီၢ်နီၢ်ဘျီဒုး မုၢ်ဝါထီၣ်ဒီးဂံၢ်ဘါပှဲၤယါန့ၣ်ဒုး အီၣ်အီဝံၤဘျီဒုး ဝီလီၤလၢ အဝဲသံၣ်ပူၤပှၢ်ပူၤန့ၣ်ဒုး ကျီဂ့ၢ်လီၤနၤ လၢဂ့ၢ်ကျိာ်ပူၤန့ၣ် လူၤကျီန့ၢ်ဝဲလီၤ ပှၤလူၤကျီန့ၢ်လၢအဂ့ၤဂ့ၤန့ၣ်နီၤ, ဘျီဟးက့ၤလီၤဒီး တနံၤန့ၣ်နံၣ်တဘိခံဘိယါန့ၣ်နီၤ, အဝဲဂ့ၤဂ့ၤလီၤဒီးဟးက့ၤလိဃ့ဝဲနီၤ, အိၣ်ညါဘီက့ၤနီၤ, ပှၤဟးက့ၤလိဃ့ဝဲမူးမူးနီၢ်နီၢ်ကျီဝဲ ပှၤ တနံၤန့ၣ်မ့ၢ်လၢအဝဲတဂၤဒီးလဲၤလံနီၤ, အဝဲတဂၤနာ်က့လဲၤလီၤ, လဲၤလဲၤလဲၤထီၣ်ကဲစၢၢ်လီၤကလိလီၤထံကျိထံကွၢ်ပှၤ, တမ့ၢ်ထံကျိတဘိအံၤတဘၣ်နီၤ, ဒ်နီၢ်ဃဲပာ်တဲဝဲလၢလဲၤလၢန့ၣ် ထံကျိတဘိန့ၣ်ဃံမးနီၤ, ထံကျိတဘိန့ၣ်ချံဂ့ၤမးနီၤ, နမ့ၢ်လဲၤတုၤဖဲန့ၣ် နကထံဆွဲ နကထံသဒီ နကွၢ်လီၤနကလၤဂီၤန့ၣ်ဖျါနီၤ, ထံဖဲန့ၣ်မ့ၢ်လၢအီၣ်ဘၣ်န့ၣ် အထံန့ၣ်အီၤဒီးဝံၣ်ဒီးက့နီၤ, နီၢ်ဃဲပာ်တဲဝဲဒၣ် အထံဒီးဝံၣ်နီၤ, အဝဲဒၣ်ဒုး နလဲၤဖဲဖဲနီၤ နကထံၣ်လ့သ့ၣ်တဖၣ်အခါလၢဂ့ၤမးနီၤ, နကထံၣ်ဆွဲဖိသဒီဖိဒ့ၣ်ဖိညၣ်ဖိအိၣ် ဒီးတၢ်ဖိတၢ်လံၤကမဲစံၣ်စိၤဂ့ၤမးနီၤ, ဒီးနမ့ၢ်လဲၤဖဲန့ၣ် ဒီးအဝဲ ကလီၤဂာ်ကဲသိးမဲာ်မုၢ်ခိၣ်သိးအိၣ်ဝဲဖဲန့ၣ်တပဲနီၤ ဖဲန့ၣ်ဒုး ပှၤလဲၤတတုၤက့ၤတတုၤကြီဘၣ်နီၤ, ဘၣ်ဆၣ်သနာ်က့နလဲၤမ့ၢ်တုၤက့ၤမ့ၢ်တုၤဒုး လၢဖဲန့ၣ်တဖၣ်န့ၣ်ဂ့ၤဒိၣ်မးနီၤ, ပှၤဖဲန့ၣ်ဒုး တၢ်ပိာ်ခွါန့ၣ်လၢဝဲဂၤဒုး ဘၣ်ဃုလၢာ်တဂၤဒုးလဲၤဝဲနီၤ, လဲၤဝဲ ထီၣ်ကစၢၢ်တလူၢ်လီၤတလူၢ်, ထီၣ်ကစၢၢ်တလူၢ်လီၤတလူၢ် မံတနၤခံနၤ ဖီအီၣ်တ့ၤအီၣ်လဲၤနီၤ, အီၣ်တကွံဒုၣ်ယၤဒုၣ် အီၣ်တၢ်ဒုၣ်တၢ်ပျိၢ်ဖဲန့ၣ်နီၤ, ဖ ဖီအီၣ်တ့ၤအီၣ်လဲၤယၤန့ၣ်နီၤ, လဲၤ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 လီၤဒီးပှၤ တၢ်ဟုညီမးလၢထံကျိတဘိယံၤနီၤ, တၢ်ဟုညီမးလၢထံကျိတဘိန့ၣ်လီၤဒုး ပှၤဒ်နီၢ်ဃဲပာ်တဲဝဲအသိးဒုးမ့ၢ်ယံၤနီၤ ကွၢ်လီၤဝဲဒၣ်ဒုး ပှၤလံတဖျၢၣ်ဖျၢၣ်လါကၠီကလါနီၤ, ထံဒုးစံတ့ကပီၤမးနီၤ, ပှၤဘၣ်ပၠးဖဲဝဲလီၤဘဲထံလီၤသၣ်ဝံၤသးအဆၢကတီၢ်ဒုး အဝဲလဲၤအီၣ်ဘၣ်မးထံဖဲန့ၣ်တကွံာ်န့ၣ် ပှၤဒီးကဲသိး သူၣ်တံၢ်သးတံၢ်ထံခါန့ၣ် အယၣ်သးကွၢ်န့ၣ်ထံဃၣ်ဃၢၤခဲလၢာ်နီၤ ကဲသိးထဲဝဲန့ၣ်နီၤ, ထံ အယၣ်သးကွၢ်န့ၣ်ထံဃၣ်ဃၢၤခဲလၢာ်နီၤ, ဝဲ တၢ်ဒုး ဆိကမိၣ်ထီၣ်မးလၢသးဒီးထံတခါဒုး မ့ၢ်က့ၤယီၤလၢာ်ဖျၢၣ်ဒုး ဘၣ်က့ၤဝံၤနီၤဒီး နီၢ်ဃဲပာ်တပီၤသု, နီၢ်ဃဲပာ်တဲဝဲ နလဲၤအီၣ်ဖဲန့ၣ်ဒုးကဝံၤလီၤ, နမ့ၢ်ဟဲက့ၤကၠီၤတလၢာ်က့ၤလၢ ကစၢၢ်တဖျၢၣ်နီၤဒုး ရီၣ်လီၤမၢ်လၢကၠီလီၤနီၤ, ပှၤဝဲက့ၤဆိကမိၣ်ထီၣ်က့ၤနီၤ, ဒီးအဝဲန့ၣ် အဲၣ်ဒိးတဲပၠးစဲးဒီပုၢ်ဒီဝဲၢ်နီၤ, ပှၤလၢခံလၢပျၢၤန့ၣ် တၢ်သူတၢ်ပှိၤနီၤ, အဝဲသ့ၣ်တဲယၤန့ၣ် ကဲထီၣ်ယၤန့ၣ်လီၤနီၤ, ဒီး နကဘၣ်မၤယိအီၣ်တီက့ၤလီၤနီၤ, အခိၣ်ဃိန့ၣ် နမၤလံၣ်မၤလီတန့ၢ်ဘၣ်နီၤ, တၢ်လၢခံလၢပျၢၤန့ၣ်နီၤ, တၢ်တီတၢ်လိၤတၢ်ယိတၢ်တီ ကၠိအဆၢကတီၢ်မးနီၤ, အခိၣ်ဃိနီၤဒီး ပှၤအဝဲသ့ၣ်နီၣ်ထီၣ်က့ၤလၢနီၢ်ဃဲပာ်တဲအီၤနီၤ, နမ့ၢ်ဟဲက့ၤကၠီၤထံဝဲ နဟဲက့ၤကၠီၤလ့ၣ်နာ်က့န့ၣ် အယၣ်သးတအိၣ်ဘၣ်နီၤ, အခိၣ်ဃိန့ၣ်ဒီး ပှၤအဝဲသ့ၣ်နီၣ်ဘၣ်ဝဲနီၤ, သ့ၣ်နီၣ်ဘၣ်ဝဲ အဝဲအီၣ်ထီၣ်ဒီးအဝဲသ့ၣ်နီၣ်ဘၣ်နီၢ်ဃဲပာ်, အဝဲမၤတၢ်တမံၤမံၤဒီး အဝဲသ့ၣ်နီၣ်ဘၣ်နီၢ်ဃဲပာ်နီၤ, အဃိန့ၣ် ဘၣ်ဆၣ်သနာ်က့ဒီး အဝဲကဟဲက့ၤကၠီၤဝဲဒုးတညီဘၣ်, ဒ်နီၢ်ဃဲပာ်လီၤကီဝဲလၢဆီဒီးလၢတဖျၢၣ်လၢ ဝဲကၠီမုၢ်ဒုဝဲတဒၢ အဝဲဂုာ်ကျဲးစၢးဃုဝဲလီၤနီၤ ပှၤအဝဲ ဂုာ်ကျဲးစၢးဃုဝဲလီၤ, ဂုာ်ကျဲးစၢးဃုဝဲလီၤ, ပှၤဝဲန့ၢ် ထံၣ်ညါလၢလၢာ်လီၤန့ၣ် မၤသးမိၢ်လိၣ်ကိၢ်ကိၢ်ဂ့ၤဂ့ၤဘၣ်ဘၣ်ဖိနီၤ, ပှၤမ့ၢ်ဆီလီၤလၢဆီဒုးကနၤနၤ, ဒီးနီၢ်ဃဲပာ်အလၢဆီလၢအဟးဂီၤတဖျၢၣ်န့ၣ် မ့ၢ်က့ၤမၤပှဲၤလီၤတၢ်တဖျၢၣ်ဒုး ဘၣ်မဲာ်နၤဝဲကွၢ်ဝဲနီၤ, ပှၤဝဲကွၢ်လၢဘၣ်မဲာ်တဖျၢၣ်ဒုး နီၢ်ဃဲပာ်ကဘၣ်စဲးဝဲနီၤ, ဖဲန့ၣ်လီၤဒုး အဝဲကၢထီၣ်ဝဲလၢတဖျၢၣ်န့ၣ်ဒုး ပှၤဝဲကၢဒ်အီၤန့ၣ် လီၤဂာ်ဘၣ်ကဲသိးတၢ်ပူၤတဆူန့ၣ် ပှၤထံလၢဃၣ်ဃၢၤ ဟဲက့ၤဖှိၣ်လီၤဖဲအလၢာ်တဖျၢၣ်န့ၣ်အပူၤန့ၣ် ပှၤထံကျိတဘိန့ၣ် လီၤသ့ၣ်ညါလၢအကပၤ ဘိၣ်ကိၢ်တဝးဃီလီၤနီၤ, ပှၤဝဲညါဒိၣ်နီၢ်ထီက့ၤ ပှၤဝဲကၢထီၣ်လၢာ်တဖျၢၣ်န့ၣ်လီၤဒုး ဝဲထိးကဆှီမၤကဆှီဝဲကကနးနးလီၤဒုး ပှၤအဝဲကၢထီၣ်ဝဲဒီးပျံၤတဆှီသ့ၣ်မတၤမိၢ်မိၢ်နီၢ်နီၢ်ဒုး အဝံထီၣ်ဝဲလံနီၤ, ပှၤဝဲဝံထီၣ်ဝဲဒုး ကၢထီၣ်က့ၤဟးက့ၤက့ၤနီၤ, ဟးက့ၤ ပှၤဟးက့ၤထံၣ်န့ၣ် ဘၣ်ယၤ တဲကတဲဝဲန့ၣ် ယီၢ်လီၤကစၢၢ်တဖျၢၣ်ကစၢၢ်ဃိညီဟုဟုဟုဒီးနီၤ, ပှၤနီၤဒိၣ်နီၢ်ထီက့ၤနီၤ ပှၤ ဘျီန့ၣ်ဒုး ဟးက့ၤဝဲ မ့မ့ၢ်လၢအဝဲပိာ်ခွါဝဲဂၤဒုး ကျီဂ့ၢ်သၣ်ဂ့ၢ်နီၤ, ပှၤဝဲကျီဂ့ၢ်သၣ်ဂ့ၢ်လၢဘၣ် ပှဲၤထီၣ်လံဆဲးတၢ်ယီၤက့ၤနီၤ, ပှၤဝဲဒီးနီၢ်ဃဲပာ်မ့ၢ်ထံတၢ်ဒုး မ့ၢ်မၤတမံၤမံၤဒုး ဘၣ်တဖျိကၠိယဲၢ် ဆိကမိၣ်န့ၣ်နီၤ, ပှၤတကသူဘၣ်က့ၤတဖျိကၠိယဲၢ်နီၤ ဝဲကွၢ်န့ၣ်ဂ့ၢ်လၢအဂ့ၤလဲၣ်လဲၣ် ဒီးလိဃ့မးဝဲခူၣ်ထီၣ်ဝဲ ကၢကဒိၣ်ထီၣ်ဝဲန့ၣ် ပှၤ ဘီက့ယဲၢ်နီၤ, ပှၤဝဲမၤဝဲကဆှဲကဆှီနီၤ, သ့ဃၢၤသ့ဖီဝဲကကမိၣ်နးမိၢ်နီၤ, ဖဲန့ၣ်ဘျီန့ၣ်ဒုး အဝဲ ယီၤထီၣ်လီၤဒုး အဝဲဘံထီၣ်ဘိၣ်ထီၣ် အဝဲယီၤထီၣ်ဝဲဂုၤဘျီ ယီၤထီၣ်လီၤဒုး ထီၣ်ကစၢၢ်ထီၣ်လံနီၤ, ပှၤဝဲဟဲက့ၤတူၢ်ဝဲတၢ်လၢပၢ်န့ၣ် ပှၤဟဲက့ၤကျဲတဘိန့ၣ်ဒုး ပှၤဘၣ်နီၢ်နီၢ်ဘျ့နီၤ ဘၣ်သ့ၣ်သ့ၣ်ဘျ့နီၤ သ့ၣ်ဘျိးဝၣ်ဘျိး ဟဲက့ၤတူၢ်ဝဲနီၤ ပှၤဒိၣ်နီၢ်ထီယဲၢ်တယဲၢ် ဒီးပှၤဝဲဘၣ်ထီၣ်ပၠးကစၢၢ်လီၤပၠးကလိယဲၢ်န့ၣ် ပှၤ ဘၣ်ဆၣ်နာ်က့ဒီး လၢတၢ်အဲၣ်အသဟီၣ်တခါန့ၣ်ဒုး တူၢ်ဆါသးကဲနၤ, ပှၤဖဲန့ၣ်လီၤဒုး ထီၣ်ကစၢၢ်ပာ်တလူၢ်အက့ၤပှၤနီၤ ကွၢ်လီၤက့ၤ မ့မ့ၢ်လၢခဲန့ၣ်ဒုး ကဲထီၣ်က့ၤနဲကျဲမုၢ်တဘိညါဧၢဘၣ်နီၤ, နဲကျဲမုၢ်တဘိညါနီၤ, ပှၤလၢအဝဲတဂၤဒုးဒီးလၢာ်တဖျၢၣ်နီၤ ဟးက့ၤထီၣ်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  တကဲလၢၤဘၣ် ဝံဝံတကဲလၢၤဘၣ်, ယီၤယီၤတကဲလၢၤဘၣ် ကလံလီၤ ဖဲန့ၣ် လူဘျီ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 နီၤ, ပှၤ ဟဲက့ၤဝဲ တဂၤဂၤဒီးဟဲက့ၤက့ၤ ကျဲတဘိန့ၣ်ဒုး ကစၢၢ်စန့ၣ်သ့ၣ်ဘျ့ဝၣ်ဘျ့နီၤ ထိၣ်ဖိလံၣ်ဖိတၢကတြၢ်နီၤ ဖဲန့ၣ်နီၤ ပှၤ ဟဲက့ၤထိၣ်ကိးလံၣ်ကိးကယူပှၢ်ကိးပျံၤ တၢ်ဖိတၢ်လံၤပျံၤကဒါက့ၤနီၤ, ပှၢ်လီၤဝဲတဂၤတၢ်ဟဲက့ၤတူၢ်ဝဲ ဂ့ၢ်တခါန့ၣ်ဒုး ဟဲက့ၤဒုး မ့ၢ်ဘၣ်တဲဒုး တလီၤဆီန့ၣ်နတူၢ် ပျံၤထးလၢ အဝဲဒုး ကျဲမုၢ်ပူၤဘၣ်နီၤ, ပှၤဘၣ်လၢတၢ်သူတၢ်ယီၤယါန့ၣ် ဟီၣ်ခိၣ်ခုမနုၤဒုး တဝံသ့ၣ်ဘျ့ဝၣ်ဘျ့နီၤ ဖဲန့ၣ်နီၤ, ပှၤထိၣ်ဖိလံၣ်ဖိနၢ်ဟူထီၣ်န့ၣ် ပှၤစံၣ်ကိးပသူကိးပတြီနီၤ, ပှၤကွံာ်ကွံာ်ကွၢ်ကွၢ်ပာ်နီၤ, ဘၣ် ဘၣ်ဆၣ်သနာ်က့မ့ၢ်လၢဝဲတဂၤဒုး ဒဲးယီၤဒဲးဝံဒဲးကျံလီၤထိၣ်တလံလီၤနီၤ ပှၤ ဘျ့ညီက့ၤနီၤ တဂၤလၢတၢ်ဂံၢ်တၢ်ဘါ တဂၤလၢတၢ်ကူၣ်တၢ်ဆး တဂၤလၢတၢ်မိၣ်န့ၢ်သးလီ တဂၤလၢတၢ်မုၢ်လၢ်ကွၢ်စိန့ၣ်ဒုး ပှၤတဂၤလၢတၢ်မိၣ်န့ၢ်သးလီန့ၣ်ဒုး မ့ၢ်ဘၣ်တဲဒုး ကျဲးစၢးတပှၢ်က့ၤနီၤ ကျဲးစၢးတပှၢ် ကျဲးစၢးတပှၢ်လီၤဒုး ပှၤယပာ်တလူၢ် ယအိၣ်ဘှံး အိၣ်ဘှံးအိၣ်သါနီၤ အဝဲဟံးန့ၢ်တၢ်ဂံၢ်တၢ်ဘါ လုၢ်ထံလုၢ်နိ ဖီမ့ၤဖီထံနီၤ အီၣ်အီနီၤ ဘျီဒီးမံတနၤ မုၢ်ဝါထီၣ်လီၤဒုး ဖီထီၣ်မ့ၤဖီထီၣ်ထံ အဃိလီၤဒုး မၤဖှံထီၣ်သးမ့ၢ်ဝံၤလီၤဒုး ဝံၤအီၤဒီးလၢဖျၢၣ်လီၤနီၤ အဝဲတဂၤဒ့ဒီး ထီထီၣ် ဒဲးကျံဒဲးဝံဒဲးယီၤဖဲန့ၣ် ထီၣ်ကစၢၢ် မ့ၢ်လီၤကစၢၢ်ဒီးပီၣ်လဲၣ်လီၤ ကျိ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 နီၤ ပှၤ လီၤဘျ့ယနီၤ ပှၤ တဲနၤကဲ တဲမီၢ်ကိးန့ၣ် တၢ်ဖိတၢ်ဃၢ်ကတၢၢ် တၢ်ဖိတၢ်ဃၢ်ဟးက့ၤကျဲတဘိန့ၣ် ပှၤမ့ၢ်လီၤဝဲဂၤဒုး ဘံတံၢ်ဝဲဃ့ဃ့န့ၣ် ပှၤမ့ၢ်ဘၣ်ထီၣ်ကစၢၢ်ဒုး ယီၤပၠးဝဲခီခီ တဝံၤပၠးဝဲခီခီ မ့မ့ၢ်လီၤကစၢၢ်ဒီးထိၣ်တၢ်ဖိလီၤဝဲ နီၤ ပှၤဟးက့ၤလီၤတၢ်လီၢ်တတီၤန့ၣ် ဘျ့ညါပြးယနၤတၢ် ကစၢၢ်လီၤပျီမ့ၢ်လီၤပျီနီၤ ဖဲန့ၣ်ဘျီဒုး ဟဲက့ၤဝဲ တလူၢ်ဝံၤတလူၢ် တလူၢ်ဝံၤတလူၢ် တလူၢ်ဝံၤတလူၢ်နီၤ ပှၤယပာ်အီၤသၢလူၢ်လွံၢ်လူၢ်ယနၤ နီၢ်ဃဲမ့ၢ်တဲနီၢ်ဃဲပာ်တဆီဒီး နီၢ်ဃဲပာ်ဒ်အိၣ်လၢလီၢ်ခံဒုး ဆိကမိၣ်ဝဲလီၤနီၤ ကဲမတၤတဂၤလၢကတုၤဆိတဂၤလဲၣ်နီၤ မတၤတဂၤလၢ ကန့ၢ်ဘၣ်ဆိတဂၤလဲၣ်နီၤ ပှၤတဂၤလၢ မ့ၢ်တုၤဆိတဂၤဒုး ယဒီလီၤ မ့ၢ်တုၤဆိတဂၤယဂုာ်ဘ့ၣ်ဃံလီၤ မ့ၢ်တုၤဆိတဂၤဒုး ယတၢ်ဟဲဝံလီၤနီၤ အဝဲဒုးအိၣ်တ့ၢ်လီၢ်ခံတဂၤ သူၣ်ဘၣ်ဒိသးဘၣ်ဒိ သူၣ်ဘၣ်ဖှီၣ်သးဘၣ်ဖှီၣ်အသ့ၣ်ညါဘၣ်နီၤ အဝဲဒုးယတၢ်ဆၢတဲာ်လီၤနီၤ ဘၣ်ဆၣ်မ့ၢ် မ့ၢ်နီၢ်ဃဲပာ်ဒုး အဝဲအိၣ်လၢဟံၣ်ဒုး ကတဲာ်ကတီၤပာ်န့ၢ်တၢ်အီၣ်တၢ်အီသ့ၣ်မ့ၢ်ဂ့ၤ ပှၤလၢဟဲက့ၤတုၤဆိတဂၤဒုး ကဒုးအီၣ်ဒုးအီဝဲဘၣ်ဆၣ်သနာ်က့ဒီး မ့ၢ်စဲးခံနာ်က့ အီၣ်အီၣ်ခံဂၤလၢာ်လီၤနီၤ အဝဲဘၣ်ဆၣ်သနာ်က့ဒုး ကဘၣ်န့ၢ်တဂၤလီၤ. နီၢ်ဃဲပာ်လီၤလီၢ်ခံ ဒဲးသံဒဲးဃုနီၤ ဒဲးတၢ်သူၣ်တၢ်သၣ် ဒဲးတၢ်ဒိးဒီးတၢ်လၢ်နီၤ ကတဲာ်ကတီၤဝဲအိၣ်မူဝဲ ဒ်အဝဲအိၣ်မူဝဲတနံၤဘၣ်တနံၤအသိးယါန့ၣ်နီၤ နီၢ်ဃဲပာ်ဒုးမၤဝဲယါန့ၣ် အိၣ်မူယါန့ၣ် အိၣ်မူယါန့ၣ် အိၣ်မူယါန့ၣ်ဘျီ ဝၤ အဝဲယၤဒုး တယံာ်တမီၢ်နီၤ ပှၤနၢ်ဟူဝဲဒၣ်လၢ ထိၣ်ယူၤသီၣ်မတၤဒုးယူၤသီၣ် ကယူၤပှၢ်ကိးသီၣ်မတၤဒုး ပှၤထိၣ်ကတြၢ တၢ်ဖိတၢ်ဃၢ်ကတြၢကတြၢနီၤ ပှၤကတြၢကတြၢလီၤဒုး မ့ၢ်မတၤဒုး ကတြၢကတြၢဒီးတဘၢဘၢတဂၤတခါလဲၣ်နီၤ တနၢ်ဟူဘူနၢ်ဟူဘဲလၢခံလၢပျၢၤ လၢခံလၢညါနီၢ်ခံနီၢ်ခီၣ်လဲၣ် ဖဲန့ၣ်နီၢ်ဃဲပာ်ဒုးဆိကမိၣ်တဘၣ်ယဲၢ်ဘၣ် ပှၤနၢ်ဟူဝဲဒၣ် နၢ်ဟူဝဲဒီး ထိၣ်ကတြၢကတြၢဒီးကဒၢကဒၢဒံးလီၤနီၤ ပှၤနၢ်ဟူဝဲကဒၢကဒၢ ယတၢ်ဘူးလီၤဒီးအီၤကဲကဲ ကဲကဲနီၤ ပှၤယံာ်ယံာ်ယံာ်လီၤလၢ မုၢ်ဘၣ်လီၤကယီကယီန့ၣ်နီၤ ပှၤတၢ်ပိာ်ခွါလၢဟဲတုၤဆိတဂၤဘၣ်လဲၤကျီဝဲဂ့ၢ်တဂၤန့ၣ် ဟဲက့ၤတုၤလံနီၤ ဟဲက့ၤယီၤဝဲဒီးဂ့ၢ်လီၤန့ၣ် ဟဲက့ၤတဝံတရူၢ်ဝဲဖဲန့ၣ် ကျဲပျီလီၤပျီဒီဘိလီၤန့ၣ် ဟဲက့ၤတုၤလီၤနီၢ်ဃဲပာ်အိၣ်ဘျီဒုး စၢၤလီၤမးဝဲပူၤဖဲန့ၣ်နီၤ, ပှၤလီၤဘှံးလီၤတီၤယံၤနီၤ, ပှၤအဝဲတဲဝဲဒၣ် ဃဲပာ်မုၣ်ဧၢ တဲဝဲဒၣ်, အဝဲဒ်နတၢ်မိၣ်န့ၢ်သးလီအသိးဒီး ကၠီမၤလၢပှဲၤနၤလံ, အဝဲအံၤနီၤ, အဝဲတၢ်လၢဂ့ၢ်လၢနသးလီန့ၣ် အဝဲအံၤ ယဆိကမိၣ်ဒီး နကသးလီတၢ်ဃီဂ့ၢ်အဝဲအံၤနီၤ, ကၠီလဲၤလၢန့ၣ်ဒုး ဒီးအဆှုၣ်ဧါ ဒီးအဒံဧါဒုး တဲတဘၣ်ဘၣ်နီၤ, အဃိဒီးတၢ်သူၣ်အိၣ်သးအိၣ်ဘၣ်နၤ တၢ်အဲၣ်ဘၣ်နၤအခိၣ်ဃိဒီး ဖဲန့ၣ်နၤအဂ့ၤကတၢၢ်ယံၤလီၤ ကျီန့ၢ်နၤအဂ့ၤကတၢၢ် မၤန့ၢ်နၤလၢအဂ့ၤကတၢၢ်ယံၤလီၤ အဝဲအံၤနီၤ ဖဲဖဲအံၤဒုး မၤန့ၢ်နၤလၢအဂ့ၤကတၢၢ်လီၤနီၤ, ဖဲဖဲန့ၣ်ဒုး ပှၤနီၢ်ဃဲပာ်ကွၢ်လီၤဒုး ပှၤ ဂ့ၢ်ဒုးအိၣ်ညါဘီကံၣ်နၤတဘိဘိဒုး ပှၤဂ့ၤဒိၣ်မးနီၤ, ပှၤနမဲာ်ထံတၢ်မ့ၢ် အဝဲပိာ်တၢ်ဒုး ပှၤဂ့ၤကနးနီၤ ပှၤနီၢ်ဃဲပာ်ဒုး ကွၢ်လီၤဝဲဒုး အဝဲဒီးပှၤလၢဟဲက့ၤတုၤဆိတဂၤဒုး မ့ၢ်ဝဲဒၣ် ယဂုာ်ဘ့ၣ်ဃံလီၤနီၤ, ဖဲန့ၣ်ဒုး နီၢ်ဃဲပာ်တဲအီၤ အီလုၢ်ထံ အီလုၢ်ထံ အီလုၢ်နိ မၤကဆှဲကဆှီနသးအိၣ်ဘှံးအိၣ်သါနီၤ, လၢန့ၣ်ဃီဒုး ယကတဲာ်ကတီၤပာ်န့ၢ်နၤတၢ်အီၣ်တၢ်အီဝံၤလံနီၤ, ဖဲန့ၣ်နီၢ်ဃဲပာ်ဒုး အဝဲ ကတဲာ်ကတီၤပာ်န့ၢ်ဝဲတၢ်အီၣ်တၢ်အီသ့ၣ်မတၤဒုး အီၣ်အီဝဲ ဖဲန့ၣ်နီၤ, လုၢ်ထံလုၢ်နိဝံၤဘျီဒုး မၤသး မုၢ်ဘိကခံးလီၤကယီကယီနီၤ, ဖဲန့ၣ် အဝဲသ့ၣ်အီၣ်တၢ်လံနီၤ အီၣ်တၢ်ခံဂၤန့ၣ်နီၤ, တဲတကိးတၢ်မတုၤ မတုၤနီၤ, တဲတကိးတၢ်မတုၤမတုၤဘျီဒီး ပှၤ အဝဲဆ့ၣ်နီၤအီၣ်ဒီးပိၢ်သကိးတဲသကိးနီၤ, ပှၤလၢအဝဲတဂၤဒုး ဟဲက့ၤတုၤလံနီၤ ပှၤ ဟဲက့ၤတချုးတုၤဒီးဘၣ် လၢန့ၣ်ဃီထိၣ်ကိးလံၣ်ကိးကတြၢကတြဲနၤဒီး လၢတဖျၢၣ်အကျံလီၤ တၢ်သီၣ်ကျူကျီကျီ မ့ၢ်မတၤဒုးသီၣ်လၢၤနီၤနီၤ ဃဲပာ်ဆိကမိၣ်ဝဲဒၣ်မ့ၢ် တၢ်မနုၤတခါအံၤလဲၣ်နီၤ ပှၤတၢ်သီၣ်တၢ်သဲယနၢ်ဟူဘူးနၢ်ဘူးဘဲနီၢ်ခံနီၢ်ခီၣ်ဘၣ်က့နၤ ဖဲန့ၣ်လီၤဒီး ပှၤတကၠိဖိန့ၣ်နီၤ တကၠိဖိလီၤဒီး ပာ်အၢထီၣ်လၢအဝဲတဂၤလီၤဒီး ထံၣ်ကၠိဝဲဒၣ်လၢ ကွၢ်ကၠိဝဲဒၣ်လၢ အဝဲဒၣ်ဒီးဒဲဖိအပူၤန့ၣ်နီၤ အဝဲ ဖျါကၠိဃီဖဲန့ၣ် အဝဲတီဝဲဒၣ်လၢတဖျၢၣ်နီၤ တီဝဲဒၣ်လၢဖျၢၣ်န့ၣ်လီၤဒီး အဝဲကွၢ်ကၠိဝဲဒၣ်တၢ်ပိာ်ခွါန့ၣ် ဟးက့ၤတုၤဆိလီၤဒီး အဝဲသ့ၣ်နီၢ်နီၢ်ဃဲပာ်တဲဒၣ်လံ ပှၤလၢဟးက့ၤတုၤဆိတဂၤဒီး ကမ့ၢ်ဒၣ်ယဒီ ကမ့ၢ်ဝဲဒၣ်ယဂုၤဘ့ၣ်ဃ့ ကမ့ၢ်ဒၣ်ယတၢ်ဟဲဝံလီၤ ကမ့ၢ်ဝဲဒၣ်ယကၠီၤလီၤဃုာ်ဘၣ်ထံလၢခံလၢပျၢၤလီၤ ဖဲန့ၣ်အဝဲနၢ်ဟူဘၣ်ယၤန့ၣ်လီၤဒီး ပှၤ အဝဲသ့ၣ်နီၣ်ထီၣ်က့ၤနီၤ အဝဲသ့ၣ်နီၣ်ထီၣ်က့ၤနီၢ်ဃဲပာ်တဲပာ်တၢ်လၢညါန့ၣ်နီၤ ပှၤဝဲဟးက့ၤစဲးခံလီၤဒီးလီၤဘှံးဒီးလီၤတီၤဆိကမိၣ်န့ၣ်တချုးတဒၣ်လၢၤက့ဘၣ်နီၤ ပှၤဝဲထံၣ်ဒၣ်ဖဲပှၤခံဂၤ ဆ့ၣ်နီၤအီၣ်မ့ၤဒုး ဝဲယီၤဒီးလၢတဖျၢၣ်န့ၣ်ဒုး ပှၤလၢတၢ် ပၢၤသူၣ်ပၢၤသးတန့ၢ်ဘၣ်န့ၣ်နီၤ အဝဲကၢၤလၢတဖျၢၣ်န့ၣ် တီတီဒဲတဖျၢၣ်န့ၣ် ကျူန့ၣ် ဘၣ်ဝဲဒၣ်ပှၤခံဂၤန့ၣ်ထံၣ် ဒီးနီၢ်ဃဲပာ်ဒီးတၢ်ပိာ်ခွါခံဂၤန့ၣ်ထံၣ် အဝဲ သးသမူဟးထီၣ်ဆူဝဲနီၤ သးသမူဟးထီၣ်ဆူဝဲလီၤ လၢလီၤကျံလီၤကျံလီၤကျံ ကျူကျူကျူလီၤလီၤတဘိဘၣ်နီၤ တၢ်ဝဲဟဲဃာ်ဘၣ်ဟဲဖးယံၤညါနီၤ ပှၤလၢလီၤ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 တလ့ၣ်လီၤလီၤဝဲလၢ ထံကျိတကျိ ထံကျိတဘိနီၤ လီၤတၢၢ်ဝဲလၢထံကျိတဘိဒီးအပူၤန့ၣ်လီၤဒီး ပှၤထံကျိဖးဒိၣ်တဘိန့ၣ်ဒီး ဖးဒိၣ်ညါက့နီၤ လၢညါခါန့ၣ်ဒီး ထံတဘိထံတခါန့ၣ် အဝဲယွၤဝဲဒၣ် ဘျၢက့ၤမးနီၤ ထံကျိဘျၢဘျၢ တၢ်တြီမၤတံာ်တာ်အိၣ်နီတမံၤမံၤဘၣ်နီၤ တၢ်တြီမၤတံာ်တာ်တအိၣ်နီတမံၤမံၤဘၣ်ဘျီန့ၣ် အဝဲ လၢလီၤတုၤဖဲထံကျိတဘိန့ၣ်လီၤန့ၣ် အိၣ်ပတုာ်ဖဲထံကျိတဘိန့ၣ်ဃဲနီၤ ထံကျိတဘိန့ၣ်လၢမုၢ်မဆါတနံၤ ပှၤကိးဝဲလၢ မီလိၤကျိနီၤ မီလိၤကျိနီၤ နမ့ၢ်လဲၤတုၤဘၣ်လၢ မီလိၤကျိန့ၣ် နကွၢ်ဝဲဒၣ်ကအိၣ်ဝဲဒၣ်ဒီးလၢဖးဒိၣ်တဖျၢၣ်နီၤ ဖဲန့ၣ်နီၤ အဝဲန့ၣ်လၢတဖျၢၣ်န့ၣ် မ့ၢ်ဒၣ်တၢ်ပိာ်ခွါလၢတန့ၢ်ဘၣ်နီၢ်ဃဲပာ်ဘၣ်တဂၤန့ၣ် အဝဲ ဟဲက့ၤယီၤဝဲဒၣ်လၢလၢကစၢၢ်နွံလူၢ်နွံ ကွၢ်ဟဲက့ၤတုၤလီၤ တန့ၢ်ဘၣ်နီၢ်ဃဲပာ်လီၤန့ၣ် ကစၢ်သးဘၣ်ဒိလီၤ ကၢသံဝဲ နီၢ်ဃဲပာ်တၢ်ပိာ်ခွါခံဂၤန့ၣ်နီၤ ကၢသံဝဲနီၢ်ဃဲပာ်တၢ်ပိာ်ခွါခံဂၤန့ၣ်ဘျီဒီး အဝဲတၢ်နီၢ်ဃဲပာ်တၢ်ပိာ်ခွါဘၣ်လၢအီၣ်မ့ၤလီၤဒီး ဘၣ်ဒီးလၢဖးဒိၣ်ဘျီန့ၣ် သံတ့ၢ်ဆူၣ်မဲာ်ကဲၤမဲာ်ဖဲန့ၣ်နီၤ သံတ့ၢ်ဖဲန့ၣ် မ့ၢ်တၢ်ပိာ်ခွါဒီးတန့ၢ်ဘၣ်လၢၤဘၣ်ဘျီဒီး အဝဲ ပမ့ၢ်ဘၣ်တဲဒုး အဝဲန့ၢ်ဘၣ်နာ်က့ဒီး တအိၣ်မူဘၣ်လၢၤဘၣ် လၢတန့ၢ်ဘၣ်တဂၤလၢၤဘၣ်ဘျီဒီး အိၣ်မူနာ်က့ လၢခံခါဆၢကတီၢ်ဒုး လီၢ်ခံလီၤဒုး တၢ်ပိာ်ခွါတဂၤန့ၣ် အဝဲ ကဲသိးသူၣ်တမုာ်သးတမုာ်လၢၤဘၣ်ဘျီန့ၣ် မ့ၢ်တဲန့ၣ်နီၤ တအိၣ်လၢတၢ်လီၢ်ဖဲန့ၣ် ဟးဝဲလၢတၢ်လီၢ်အယံၤဘျီဒီးလီၤမၢ်ကၠိဝဲနီၤ အခိၣ်ဃိန့ၣ်နီၤ ဒီပုၢ်ဒီဝဲၢ်သ့ၣ်နီၤ အဝဲ နမ့ၢ်လဲၤတုၤဘၣ်လၢဃဲပာ်လ့န့ၣ် ပှၤသးပှၢ်တဲဝဲလၢခံလၢပျၢၤန့ၣ်နီၤ ဖဲလၢဃဲပာ်ကစၢၢ်ခီၣ်ထံးလၢလီၢ်ခံလၢပှၤ အဝဲသဝီလီၢ်လံၤလၢကစၢၢ်လၢ်ဘၢဝဲ အဝဲလံလီၤပှီၢ်လၢလီၤပှီၢ်တဘျီန့ၣ် အဝဲတၢ်ရၢ်ဘၢဝဲအီၤ တဖျၢၣ်န့ၣ်လီၢ်ခံပှၤကက့ၤကတဲာ်ကတီၤထီၣ်က့ၤအီၤဘျီ ကဲထီၣ်က့ၤပှၤမၤစ့ၤသ့ၣ် ပှၤမၤအီၣ်တဝဲသ့ၣ်မတၤဖဲန့ၣ်နီၤ ဖဲန့ၣ်ဘျီဒုး အဝဲပှၤကတဲာ်ကတီၤထီၣ်က့ၤနီၤ ဘျီဒုးဘၣ်ဖဲလၢ မ့ၢ်ဘၣ်လၢပှၤသူၣ်လီၤဘုဖျးလီၤဘု ဖဲတၢ်စူၤလီၤသီအဆၢကတီၢ်န့ၣ် ဘၣ်ဖဲသံၣ်ဖိဖီဖိ တၢ်မုၢ်တၢ်ဘိဟဲဒိးထီၣ်မဲထီၣ်ဝဲအဆၢကတီၢ်န့ၣ်နီၤ နမ့ၢ်ဘၣ် အိၣ်ဖဲဖဲအခ့အခါအဆၢကတီၢ်လၢတၢ်သူတၢ်ပိၤအဆၢကတီၢ်န့ၣ်နီၤ ပူၤကွံာ်လၢအနံၣ်40 50အဆၢကတီၢ်န့ၣ်မး 70 60အဆၢကတီၢ်န့ၣ်နီၤ အဝဲဖဲဖဲန့ၣ်မ့ၢ်ဘၣ်လၢ အဝဲ တၢ်ဖီထီၣ်သံၣ်ထီၣ်ဖးထီၣ်အဆၢကတီၢ်န့ၣ်နီၤ ဆူသ့ၣ်တဖၣ်န့ၣ်ဟဲဖီထီၣ်ဝဲနီၤ ဆူသ့ၣ်တဖၣ်ဟဲဖီ ဆူဂီၤဆူဘီသ့ၣ်တဖၣ်ဟဲဖီထီၣ်ဖးထီၣ်န့ၣ် နၢမူနၢဆှီ ကဲသိးဖီထူဖီဘီအဖီလၢ နီၢ်ဃဲပာ်လဲၤသူၣ်လီၤဝဲပာ်ဝဲလဲၤကၠီၤပာ်ဝဲလဲၤမၤပာ်ဝဲတဖၣ်န့ၣ် ဆၢကတီၢ်မ့ၢ်ဘၣ်န့ၣ် အဝဲနၢမူနၢဆှီကၠိဝဲဒၣ်တုၤဝဲလၢ ဒူပူၤသဝီပူၤန့ၣ်နီၤ တုၤဝဲလၢဒူပူၤသဝီပူၤန့ၣ်လီၤန့ၣ် ပှၤတဘျီခီၣ်န့ၣ် ပှၤကညီလီၤကမၢကမၣ်ဘၣ်က့နီၤ တၢ်တခါအံၤနၢမူနၢဆှီကၠိယံၤဒိၣ်မး နၢမူနၢဆှီကၠိယံၤဒိၣ်မးနီၤ ဖဲန့ၣ်အဝဲနၢမူနၢဆှီပှၤကညီန့ၣ် အဝဲ ပှၤလဲၤဖံးလဲၤမၤနာ်က့န့ၣ် ဘၣ်ပှၤသူၣ်မုာ်သးမုာ်က့နီၤ ပှၤ ဖဲန့ၣ်ပှၤဒူဖိတဝီဖိလီၤကမၢကမၣ်ယံၤနီၤ ဖဲန့ၣ်နာ်က့ဒီးဖဲဖဲန့ၣ်နီၤ မ့မ့ၢ်လၢကၠိလၢခံလၢပျၢၤလၢညါန့ၣ်နီၤ ခီဖျိလၢပှၤ ဒီးတၢ်အဲၣ်တီနီၤ ကဲသိးတၢ်ပိာ်မုၣ်ပိာ်ခွါ ခံဂၤသၢဂၤန့ၣ်န့ၣ် လဲၤတ့ဝဲ လဲၤဘၣ်ဝဲ လဲၤဝဲလံအသိးန့ၣ် ဒ်သိးဖဲးပျီမၤပျီဝဲ အဆၢကတီၢ်အသိးန့ၣ်နီၤ ပှၤလၢလီၢ်ခံလီၢ်လၤသ့ၣ်တဖၣ်န့ၣ်နီၤ ကဲသိးလီၤက့ၤလၢခံတစိၤစိၤနီၤ ပှၤပာ်ကဲကဲဒီးတၢ်လဲၤဟးလိာ်ကွဲ တၢ်လဲၤဆူတီန့ၢ်တၢ်အလီၢ်သ့ၣ်နီၤ. ဘၣ်မနုၤအဃိလဲၣ်နီၤ ပှၤကနၣ်က့ၤလၢအဝဲ နီၢ်ဃဲပၤန့ၣ် အဝဲတီဒီးအတၢ်အၢၣ်လီၤနီၤ, ဒီးပိာ်ခွါနာ်က့န့ၣ်နီၤ အဝဲအဲၣ်ဘၣ်လိာ်သး ဘၣ်ဆၣ်နာ်က့န့ၣ်ဒီး လၢအဝဲတဂၤန့ၣ် ခီဖျိ အဝဲစဲးခံခိၣ်ဃိ တအဲၣ်ဘၣ်ဘၣ်အခိၣ်ဃိဒီးသးဘၣ်ဒိခိၣ်ဃိန့ၣ်ဒီး ပှၤနီၢ်ဃဲပၤဒီး တၢ်ပိာ်ခွါလၢခိတိတဂၤန့ၣ် ဘၣ်သံသဃဲၤဒဲးဝဲဒၣ်လီၤနီၤ. အခိၣ်ဃိန့ၣ်နီၤ ဖဲလၢဃဲပၤကစၢၢ်ဒီခိၣ်လၢခံလၢပျၢၤန့ၣ်နီၤ ပှၤမုၣ်ကနီၤဖိသၣ်ခွါသ့ၣ်မတၤနီၤ မ့ၢ်လဲၤထီၣ်ဝဲလၢဃဲပၤကစၢၢ်ဒီခိၣ်န့ၣ် ပှၤတ့ထီၣ်က့ၤဝဲဒဲးကျဲသ့ၣ်မတၤမူးမူးနီၢ်နီၢ်နီၤ. ပှၤမ့ၢ်လဲၤထီၣ်တုၤဘၣ်ဝဲဖဲဖဲန့ၣ်နီၤ ပှၤမ့ၢ်လဲၤဆူတီဝဲနီၤ မ့ၢ်လဲၤအိၣ်ဝဲကဆှဲကဆှီဆူတီ လဲၤ အဝဲဆူတီန့ၢ်ပှၤမ့ၢ်နီၤ မ့ၢ်ကွၢ်ဂ့ၤလိာ်သး မ့ၢ်စဲးလိာ်သးနီၤ တၢ်မ့ၢ်သးနဘၣ်လဲၤအိၣ်တၢ်ဒီးအိၣ်တီတီလိၤလိၤလီၤနီၤ. ဖဲန့ၣ် နမ့ၢ်တလဲၤအိၣ်တီတီလိၤလိၤဘၣ်, နမ့ၢ်တလဲၤအိၣ်ယူယူဘျၢဘျၢဘၣ်, ဒီးနမ့ၢ်မၤတလံၣ်တပျၢ်တၢ်န့ၣ်နီၤ နလဲၤဘၣ်နဟးက့ၤတဘၣ်လၢၤဘၣ်နီၤ. ဒီးနတန့ၢ်ဘၣ်တၢ်နီတမံၤယဲဘၣ်နီၤ. အဝဲဒၣ်မ့မ့ၢ်လၢပှၤလၢလဲၤယူယူ ဟဲက့ၤယူယူနီၤ ဒ်လဲၤဆူတီဝဲအသိးနီၤ ယၤပတဲအဒိနီၤနီၤ ယၤယသးလီဝဲဒၣ်တၢ်ပိာ်မုၣ်ဖိတဂၤအံၤနီၤ ယသးလီဝဲဒၣ်တၢ်ပိာ်မုၣ်ဖိတဂၤအံၤနီၤ ပတဲအဒိ ဒ်သိးယၤ ယၤကၠီအဲၣ်ကိာ်မူလီၤ ယလီၤကီဝဲဒၣ်ခုၣ်ဖီလီၤနီၤ ယလီၤကီဝဲဒၣ်ခုၣ်ဖီနီၤ အဝဲ ယလီၤကီဝဲဒၣ်ခုၣ်ဖီအခိၣ်ဃိန့ၣ်နီၤ ယကလဲၤဆူတီဝဲဒၣ်ဖဲန့ၣ်လီၤနီၤ. ပခံဂၤအံၤဒုးဒ်သိးပကန့ၢ်ဘၣ်လိာ်သးနီၤ ပစးထီၣ်လိာ်ပသးပတၢ်ဂ့ၢ်တၢ်ကျိၤနီၤ ပစးထီၣ်သးပတၢ်ဂ့ၢ်တၢ်ကျိၤဒ်သိးပကန့ၢ်လိာ်သး ဒ်သိးပကအိၣ်ဃုာ်ဘၣ်ဃုာ်ဘၣ်နီၤ ဆိဘၣ်အသိးန့ၣ်နီၤ အဝဲကမ့ၢ်ဒၣ်ဝဲယဖီ ယကမ့ၢ်ဒၣ်ဝဲအစီအသိးန့ၣ်နီၤ ပမ့ၢ်လဲၤဆူတီဖဲဖဲန့ၣ်န့ၣ်နီၤ ဒီးပဆူတီဝံၤနီၤ ပဟဲက့ၤပမံလၢတဂၤလၢလီၢ်လၢကျဲ ပလဲၤဒီတနွံပအိၣ်ယိယိဖိလီၤ ထီဘိလိာ်သးဖီၣ်ဘိလိာ်သးနီတမံၤတဂ့ၤန့ၣ်နီၤ အဝဲဒုး လၢအဝဲ နတပာ်သူၣ်ပာ်သးဘၣ်န့ၣ်နီၤ အဝဲတၢ်ကဟဲပာ်လီၤန့ၢ်နၤ အဝဲဒုးဖီထီၣ်ဖးထီၣ်န့ၢ်နၤဆူဂီၤဆူဘီနီၤ ဖဲဖဲန့ၣ်န့ၣ်နီၤ ဆူဂီၤဆူဘီတၢ်ကဟ့ၣ်နၤဒီးအသံၣ်ဒီးအဖီနၢမူနၢဆှီဂ့ၤဒိၣ်မးလီၤနီၤ. မ့ၢ်ဝံၤဘျီဒီးန့ၣ်နီၤ တၢ်ကဟ့ၣ်ဝဲဒၣ်ဒီးဆီတဒၢနီၤ ဆီတဒၢဒီးကအိၣ်ဒၣ်ဒီးအဖိခံဘ့ၣ်သၢဘ့ၣ်နီၤ မ့ၢ်ဒီးဆီမိၢ်ပှၢ်ဖိတဘ့ၣ် တၢ်ကပာ်န့ၢ်နၤလၢဆီသုးပူၤ ကၠၢ်ကၠၢ်နးနးနီၤ အဝဲန့ၣ် ဒီးနဝံထီၣ်နကၠီၤထီၣ်နဟဲက့ၤန့ၣ် အဝဲမ့ၢ်နတၢ်လီၤ. နဝံထီၣ်နဟဲက့ၤကၠီၤအီၤန့ၣ်နီၤ ဒီးဒ်နတၢ်ဆူတီအသိးန့ၣ် အဝဲလၢထီၣ်ပှဲၤထီၣ်ဝဲလီၤနီၤ. အခိၣ်ဃိန့ၣ်နီၤ အဝဲ လၢဃဲပာ်ကစၢၢ်ဒီခိၣ်န့ၣ် လၢအပူၤကွံာ်န့ၣ် ပှၤလၢလဲၤဘူးက့ၤဘူးဘၣ်သ့ၣ်တဖၣ်န့ၣ် တဲစိၤတဲတိဝဲဒ်န့ၣ်နီၤ. အခိၣ်ဃိန့ၣ်နီၤ ယအဲၣ်ဒိးတဲ ဒီပုၢ်ဒီဝဲၢ်သ့ၣ် အဝဲန့ၣ်မ့မ့ၢ်လၢပှၤလၢလဲၤတယိတတီဘၣ် ပှၤလၢလဲၤကဲမလဲကၠီၤကျီၤသ့ၣ်တဖၣ်န့ၣ်နီၤ အဝဲမ့ၢ်လဲၤလီၤန့ၣ် ဟးဖျိးလီၤနီၤ. တဂ့ၤတဘၣ်ယဲၢ်ဘၣ်ဒီး တန့ၢ်ဘၣ်တၢ်နီတမံၤယဲၢ်ဘၣ်နီၤ လဲၤဘၣ်ဟဲက့ၤတဘၣ်လၢၤဘၣ်နီၤ. မ့ၢ်ဝံၤလီၤနမ့ၢ်လဲၤဝဲဖဲ အဝဲဃဲပာ်ကစၢၢ်ဒီခိၣ်န့ၣ် လံတဖျၢၣ်အခိၣ်န့ၣ်ပၢၤဂ့ၤမးနီၤ. အဝဲအိၣ်ဒီး တၢ်လီၢ်တၢ်ကျဲဂ့ၤဒိၣ်မးလီၤနီၤ. နမ့ၢ်လဲၤန့ၣ် တၢ်လၢညါဃဲပာ် နီၢ်ဃဲပာ်လဲၤကျီပျီမၤပျီပာ်ဝဲ အလီၢ်အိၣ် နမ့ၢ်လဲၤဘၣ်ဖဲန့ၣ်ဒုးဂ့ၤလီၤနီၤ. နကသ့ၣ်နီၣ်ဘၣ်တၢ်ဖးယံာ်ညါနီၤ. ဘၣ်ဆၣ်သနာ်က့ ယဲယတဲဒုး ယအဲၣ်ဒိးတဲလၢ တလဲၤတၢ်လၢအဂ့ၢ်အကျိၤခဲလၢာ်ဘၣ်နီၤ. ယဆိကမိၣ်လၢမ့ၢ်ဘၣ်ယွၤအသးနီၤ, ယဆိကမိၣ်လၢမ့ၢ်ဘၣ်ယတၢ်ထံတၢ်တီကစၢ်အသးဒုး ယအဲၣ်ဒိးက့ၤဃုထံၣ်ဘၣ်တဘျီနီၤ. ဘၣ်မနုၤအခိၣ်ဃိလဲၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်အဲၣ်အပူၤ, အဝဲန့ၣ်မ့ၢ်ဝဲဒၣ်အဝဲ ဟံၣ်ဖိဃီဖိတဒူၣ်အတၢ်လဲၤခီဖျိနီၤ, မ့ၢ်ဘၣ်တဲန့ၣ် အဝဲပိာ်မုၣ်ဖိတဂၤနီၤ, ပှၤသူပှၤပိာ်မုၣ်ဖိတဂၤနီၤ, အဝဲန့ၣ်နီၤ ဖဲလၢအပူၤကွံာ်န့ၣ် ဖဲလၢနီၢ်ဃဲပၤအိၣ်ဒီးအဆၢကတီၢ်န့ၣ်နီၤ, အဝဲတသံဒံးဘၣ်အဆၢကတီၢ်န့ၣ်နီၤ ပှၤမၤအီၣ်မၤအီဖဲလၢခီၣ်ထံး ကစၢၢ်ခီၣ်ထံးသ့ၣ်တဖၣ်န့ၣ် ပှၤမၤအီၣ်ဒီးပှၤအီၣ်ဘၣ်အီဘၣ်စ့ၢ်ကီးလီၤနီၤ. ဒီးတုၤမ့ၢ်နီၢ်ဃဲပၤတအိၣ်လၢၤဘၣ်န့ၣ် လီၢ်ခံန့ၣ် ပှၤမၤအီၣ်နာ်က့တဒ်သိးလၢခံလၢပျၢၤလၢၤဘၣ်နီၤ. အခိၣ်ဃိန့ၣ်နီၤ ဒီပုၢ်ဒီဝဲၢ်သ့ၣ် ယအဲၣ်ဒိးတဲဘၣ်သးန့ၣ်နီၤ, ပှၤလၢခံလၢပျၢၤ မိၢ်ပၢ်လၢခံလၢပျၢၤန့ၣ် မ့ၢ်တၢ်တီတၢ်လိၤနီၤ, မါတဂၤမ့ၢ်တဂၤ ဝၤတဂၤမ့ၢ်တဂၤလီၤနီၤ. ဘၣ်ဆၣ်သနာ်က့ဒီး ဒ်ယတဲတ့ၢ်အသိးလီၤနီၤ, တ့ၢ်လၢအထီဘၣ်ကလံၤ, နီၢ်လၢအဂ့ၤဘၣ်တမှံၤနီၤ, ဖီလၢအဂ့ၤအိၣ်လီၢ်ထီၣ်ထီနီၤ, ပကူၣ်တန့ၢ်မၤတညီနီၤ, ဖီလၢအဂ့ၤအိၣ်လီၢ်ယံၤနီၤ ပကူၣ်တန့ၢ်မၤ ပကူၣ်တန့ၢ်မၤတသ့နီၤ. အခိၣ်ဃိန့ၣ်နီၤ, နတၢ်ကူၣ်ဘၣ်ကူၣ်သ့မ့ၢ်တလၢပှဲၤဘၣ်ဒီး ဖီဒီး မ့ၢ်ဂ့ၤဒီး နမၤတန့ၢ်ဘၣ်နီၤ. အခိၣ်ဃိန့ၣ်နီၤ, ဒ်န့ၣ်အသိးလီၤ. ပိာ်မုၣ်ကဲသိးပိာ်မုၣ်လၢအဂ့ၤဒီး ယအဲၣ်ဒိးတဲလၢ ကဘၣ်လဲၤခီဖျိပိာ်ခွါအါဂၤ, အဝဲ တၢ်ကွၢ်မဲာ် အတၢ်အဲၣ် အဝဲ တၢ်အဲၣ်အသးသဟီၣ်လီၤနီၤမး. အခိၣ်ဃိန့ၣ်နီၤ ဒီပုၢ်ဒီဝဲၢ်သ့ၣ် ယအဲၣ်ဒိးတဲလၢ အဝဲန့ၣ်မ့ၢ်ဝဲဒၣ် ဃဲပာ်လ့ အဝဲအတၢ်စံၣ်စိၤတဲစိၤ ဃဲပာ်လ့ အတၢ်ဂ့ၢ်တၢ်ကျိၤဒ်ယသ့ၣ်ညါအသိးန့ၣ်လီၤ. အခိၣ်ဃိန့ၣ်နီၤ မ့မ့ၢ်ခဲခဲအံၤဒုး ကဲသိးမုၢ်ဂၤတဂၤတဲပျးယၤအသိးဒုး တသံၣ်တပှိၤကဲသိးလၢခံလၢပျၢၤလၢညါလၢကစၢၢ်လၢၤဘၣ်နီၤ. မ့မ့ၢ်လၢခံလၢပျၢၤလၢညါလၢကစၢၢ်ဒုး နမ့ၢ်လဲၤ နမ့ၢ်ဆူတီန့ၣ်နီၤ ဒ်သိးယတဲအသိးန့ၣ်နီၤ ယၤ ကၠီအဲၣ်ကီၢ်မူ ယအဲၣ်ဘၣ်ဝဲဒၣ် ခုၣ်ဖီလီၤနီၤ. အခိၣ်ဃိန့ၣ်ဒီး ယမ့ၢ်လဲၤဆူတီန့ၣ် ဖဲဖဲန့ၣ်ဒီး ယအဲၣ်ဘၣ်လီၤ. ယမ့ၢ်တလဲၤလၢကၠီလံၣ်ကၠီကျီဒုး ယတန့ၢ်ဘၣ်ဘၣ်နီၤ. အခိၣ်ဃိန့ၣ်နီၤ အဝဲဒ်န့ၣ်အသိးလီၤ. ပမ့ၢ်ဘၣ်တဲ ကဲသိးဝဲဒၣ်လၢခံလၢပျၢၤ ပတဲကဲသိးနီၢ်တယၢ်လူၢ်သ့ၣ်မတၤန့ၣ်နီၤ ပှၤမ့ၢ်လဲၤဝဲဒၣ်လၢတၢ်မ့ၢ်တၢ်တီန့ၣ်နီၤ ပှၤလဲၤန့ၣ် ပှၤဝဲကဒုလီၤ ပှၤန့ၢ်ဘၣ်တၢ်ဂ့ၤတၢ်ဝါတမံၤမံၤဝဲအအိၣ်လီၤနီၤ. အခိၣ်ဃိန့ၣ်ဒီး ပှၤလၢလဲၤမ့ၢ်တဂ့ၤမ့ၢ်တဝါဘၣ်န့ၣ် လီၤမံလီၤမၢ်ဟးဖျံးဟးဖျိး တၢ်ဖိလံၤဖိဃၢ် တၢ်ဒူတၢ်ဃိၤ အီၣ်သံမဟါဂီၤအိၣ်က့ၤနီၤ. အဒ်န့ၣ်အသိးလီၤ. တၢ်လီၢ်တခါဒီးတခါန့ၣ် အိၣ်ဒီးတၢ်စံၣ်စိၤတဲစိၤလ့တဖျၢၣ်တဖျၢၣ် အိၣ်ဒီးတၢ်စံၣ်စိၤတဲစိၤ ဒ်သိးဖုမီၤကလၤလ့စ့ၢ်ကီးန့ၣ်နီၤ အိၣ်ဒီးတၢ်စံၣ်စိၤတဲစိၤက့ၤနီၤ. အခိၣ်ဃိန့ၣ် ဃဲပာ်လ့န့ၣ် အိၣ်ဒီးတၢ်စံၣ်စိၤတဲစိၤလီၤနီၤ. ဒီပုၢ်ဒီဝဲၢ်သ့ၣ်ဧၢ, ယအဲၣ်ဒိးတဲန့ၣ်နီၤ အခိၣ်ဃိန့ၣ် ပကတဲမးနီၤ အဝဲ တၢ်တဲသ့ၣ်တဖၣ်အံၤန့ၣ်နီၤ တမ့ၢ်တၢ်တဲမုာ်နၢ်ဘၣ်နီၤ, မ့ၢ်ဝဲဒၣ်မိၢ်ပၢ်ဖံဖု ပမ့ၢ်ဘၣ်တဲကဲနီၢ်ဃဲပာ်သ့ၣ်ကဲဒၣ်မိၢ်ပၢ်ဖံဖုလၢခံလၢပျၢၤ အဝဲ တၢ်အိၣ်မူ ဒီးမိၢ်ပၢ်ဖံဖုလၢခံလၢပျၢၤ အဝဲအတၢ်အဲၣ်အဂ့ၢ်အကျိၤနီၤ, ဒီးပိာ်မုၣ်လၢခံလၢပျၢၤ မ့ၢ်ပိာ်မုၣ်တီပိာ်မုၣ်လိၤ ပှၤလၢဒိကနၣ်မိၢ်ကလုၢ်ပၢ်ကထါနီၤ, ပှၤလၢအိၣ်မူဒံမိၢ်ပၢ်တၢ်ပာ်သူၣ်ပာ်သးနီၤ, မ့ၢ်ဖိလၢအနၢ်လိၤနီၤ, ပှၤကညီန့ၣ်တအိၣ်ကြီအါအါဘၣ်နီၤ, ဘၣ်ဆၣ်သနာ်က့ ပှၤလၢခံလၢပျၢၤဒုးတတီလိၤလိၤလီၤ, ဘၣ်ဆၣ်သနာ်က့တအိၣ်အါဒံအါဂၤဘၣ်နီၤ, ပှၤသူၣ်ပှၤပူၤန့ၣ်အိၣ်ကီပူၤဂၤပူၤဂၤနီၤ, ပမ့ၢ်ဘၣ်တဲဒုးအိၣ်နီၤ, ပမ့ၢ်တဲကဲသိးအဒိဒ်ယတဲလၢအပူၤကွံာ် ဘၣ်ဃးဝဲဒၣ် အဝဲမုၢ်ယဖဲသ့ၣ်မတၤန့ၣ် အဝဲအိၣ်ကြီပူၤဂၤပူၤဂၤယၤန့ၣ်နီၤ, အခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ် ယအဲၣ်ဒိးတဲလၢ နမ်ပကမၤလိန့ၢ်သကိးမိၢ်ပၢ်ဖံဖု အတၢ်အိၣ်မူလၢခံလၢပျၢၤသ့ၣ်တဖၣ်နီၤ, မ့ၢ်အဝဲသ့ၣ်အိၣ်မူလၢတၢ်တီတၢ်လိၤဆံးအါလဲၣ်ဒီး တၢ်ဂ့ၤတၢ်ဝါဟဲကၠီၤန့ၢ်ဒူဖိသဝီပူၤ ဟဲကၠီၤန့ၢ်ပှၤလၢခိၣ်လၢဃၢၤန့ၣ် အဝဲတၢ်ဂ့ၤတၢ်ဝါဆံးအါလဲၣ်န့ၣ်ဒုး မ်ပကဆိကမိၣ်တက့ၢ်နီၤ, အခိၣ်ဃိန့ၣ် ပမ့ၢ်လဲၤနာ်က့လၢပှၤထံပှၤကီၢ် ပမ့ၢ်အိၣ်နာ်က့လၢပှၤဆိးပှၤကတ့ၢ် ပမ့ၢ်အိၣ်နာ်က့လၢပှၤခူပှၤကျါနာ်က့ မ်ပကဆိကမိၣ်ထွဲလီၤက့ၤနီၤ, ပဝဲပှၤတကလုာ်တကလုာ်န့ၣ် အတၢ်ဂ့ၤတၢ်ဝါ ပှၤတကလုာ်န့ၣ် အတၢ်တီတၢ်လိၤ ပှၤတကလုာ်တကလုာ်န့ၣ် အတၢ်စီတၢ်ဆှံန့ၣ် ဒ်သိးလိာ်အသးဘၣ်နီၤ, အခိၣ်ဃိန့ၣ် အဃိန့ၣ် ကစၢ်ထူကစၢ်ယွၤနီၤ, တၢ်ထံတၢ်တီဟ့ၣ်လီၤန့ၢ်ပှၤ ဒီးအဝဲဒုး ပပှၤကညီလၢခံလၢပျၢၤမ့ၢ်ဂ့ၤ, လၢစူၤဒီးဆၢကတီၢ်မ့ၢ်အံၤမ့ၢ်ဂ့ၤနီၤ, တၢ်ဂ့ၤတၢ်ဝါတဒူၣ်ဒီးတဒူၣ်တကလုာ်ဒီးတကလုာ် တထၢဒီးတထၢတဒ်သိးလိာ်အသးဘၣ်နီၤ, အခိၣ်ဃိန့ၣ် မ်ပကဆိကမိၣ်ပဲာ်ထံနီၤဖးအီၤတက့ၢ်နီၤ, အခိၣ်ဃိန့ၣ် ယတၢ်တဲဝဲအံၤ ကမ့ၢ်ဒၣ်ပှဲၤပှဲၤအံၤလီၤ. မ်ကစၢ်ယွၤကဆိၣ်ဂ့ၤက့ၤ ဒီပုၢ်ဒီဝဲၢ်, မ်ကစၢ်ယွၤကအံးက့ၤကွၢ်က့ၤ ဖဲယပာ်လီၤဝဲဒၣ်တၢ်ဃဲၤပူတဘျီလၢ်လၢ်မ့ၢ်ဂ့ၤနီၤ, နသုဒိကနၣ်စၢၤယၤနီၤ, ဒီးနသု subscribe စၢၤယၤအဃိ ယသးခုဒီးစံးဘျုးဘၣ်သုဒိၣ်မးလီၤ. စုဖိလၢအ subscribe တၢ်ကိးခီဒဲးနီၤ, နၢ်ကုဖိလၢအဒိကနၣ်တၢ်ကိးကပၤဒဲးနီၤ, ဒီးမဲာ်ချံဖိလၢအကွၢ်လီၤတၢ်ကိးတိၢ်ဒဲး phone လၢဖီၣ်ထီၣ်ဝဲကိးဖျၢၣ်ဒဲးန့ၣ်, ဒီးသုကမ့ၢ်ပှၤလၢအဘၣ်ဆိၣ်ဂ့ၤ စုလၢအဘၣ်ဆိၣ်ဂ့ၤ နၢ်လၢအဘၣ်ဆိၣ်ဂ့ၤနီၤ, အဝဲမဲာ်ချံဖိလၢအဘၣ်ဆိၣ်ဂ့ၤ ကပှဲၤဒီးဂံၢ်ဒီးဘါ ဒီးနံၣ်သီလါသီ ဒီးခ့ခါအဆၢကတီၢ်လၢအဟဲလၢအသီသ့ၣ်တဖၣ် ကဟဲစိာ်န့ၢ်သုတၢ်ဆိၣ်ဂ့ၤဆိၣ်ဝါ ကဟဲစိာ်န့ၢ်သုတၢ်အီၣ်ကုးအီပှဲၤ ကဟဲစိာ်န့ၢ်သုတၢ်သူၣ်မံသးမံ တၢ်သူၣ်ခုသးခုန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်သုလၢ လီၢ်ခံကတၢၢ်ဒီးနၣ်ရံၣ်အဝဲန့ၣ်လီၤ. တၢ်ဘျုး.